အိၣ်ဆူၣ်ချ့ကိးဂၤ R2K ကွဲၤလ့လိပှၤဒိကနၣ်တၢ်ဖိခဲလၢာ်, ပဆၢဂ့ၤဆၢဝါသုဒီးကွဲမုာ်ဘၣ်သုလၢ R2K ကွဲၤလ့လိတၢ်ရၤလီၤအံၤန့ၣ်လီၤ. R2K ကွဲၤလ့လိအံၤန့ၣ် မ့ၢ်ကညီစီကျိာ် ကွဲၤလ့လိတၢ်ကစီၣ်တၢ်ရၤလီၤသန့တခါလၢ အဘိးဘၣ်ရၤလီၤဝဲ ကညီကလုာ်အလုၢ်အလၢ်အထူသနူ အတၢ်အိၣ်မူအိၣ်ဂဲၤဒီး တၢ်ကဲထီၣ်သးကိးမုၢ်နံၤလၢ ကီၢ်သူလ့ၤဟီၣ်ကဝီၤပူၤ, ကီၢ်ပယီၤထံလီၢ်ကီၢ်ပူၤဒီး ထံအူကီၢ်ဂၤသ့ၣ်တဖၣ်န့ၣ်လီၤ. R2K FM ကွဲၤလ့လိတၢ်ရဲၣ်တၢ်ကျဲၤတဖၣ်န့ၣ် ကိးမုၢ်နံၤဖဲ ဟါ 6 နၣ်ရံၣ်တုၤ 7 နၣ်ရံၣ်အဆၢကတီၢ် တၢ်ကနၣ်အီၤသ့ဖဲ 108 megahertz န့ၣ်လီၤ. တဟါအံၤတၢ်ရဲၣ်တၢ်ကျဲၤတဖၣ်န့ၣ် ခဲမုၢ်ဆ့ၣ်ဂီၤ 7 နၣ်ရံၣ်တုၤ 8 နၣ်ရံၣ်အဆၢကတီၢ် တၢ်ကရၤလီၤကဒီးစ့ၢ်ကီးန့ၣ်လီၤ. တနံၤအံၤ 2025 နံၣ် လါမ့ၤ 1 သီနံၤ ဟါ 6 နၣ်ရံၣ်တုၤ 7 နၣ်ရံၣ်အဆၢကတီၢ် R2K ကွဲၤလ့လိတၢ်ရဲၣ်တၢ်ကျဲၤလၢပကပာ်ဖျါထီၣ်တဖၣ်န့ၣ်ကမ့ၢ်ဝဲ ကီၢ်သူလ့ၤဟီၣ်ကဝီၤပူၤ, ကီၢ်ပယီၤထံလီၢ်ကီၢ်ပူၤဒီး ထံအူကီၢ်ဂၤတၢ်ကစီၣ်လၢအဘၣ်ထွဲလိာ်သးတဖၣ်, တၢ်ဘိးဘၣ်ရၤလီၤကမျၢၢ်တၢ်ဖံးတၢ်မၤတၢ်ရဲၣ်တၢ်ကျဲၤ, တၢ်ဟ့ၣ်ပီညါသနၢၣ်တၢ်ရဲၣ်တၢ်ကျဲၤဒီး တၢ်သူၣ်အံၣ်သးဆၢသနၢၣ်တၢ်ရဲၣ်တၢ်ကျဲၤတဖၣ်န့ၣ်လီၤ. တဟါအံၤ လၢ R2K ကွဲၤလ့လိတၢ်ကစီၣ်အတၢ်ရဲၣ်တၢ်ကျဲၤန့ၣ် ပှၤလၢကဟံးန့ၢ်မူဒါကမ့ၢ်ဝဲ ယၤနီၢ်ဖီထံထၣ်ဒီး ယၤစီၤလၢာ်ဒိၣ်န့ၣ်လီၤ. မ့ၢ်ဒ့ဖိလၢာ်ဒိၣ်, တၢ်ရဲၣ်တၢ်ကျဲၤအဆိကတၢၢ်တခါလၢ ပကပာ်ဖျါထီၣ်န့ၢ် R2K ပှၤဒိကနၣ်တၢ်ဖိတဖၣ်အဂီၢ်န့ၣ် ကမ့ၢ်မနုၤလဲၣ်. တၢ်ရဲၣ်တၢ်ကျဲၤအဆိကတၢၢ်တခါလၢ ပကပာ်ဖျါထီၣ်န့ၢ် R2K ပှၤဒိကနၣ်တၢ်ဖိတဖၣ်အဂီၢ်န့ၣ် ကမ့ၢ်ဝဲတၢ်ကစီၣ်အတၢ်ရဲၣ်တၢ်ကျဲၤန့ၣ်လီၤ. မ့ၢ်ဒ့ဖိလၢာ်ဒိၣ်, တဟါအံၤ လၢ R2K ပှၤဒိကနၣ်တၢ်ဖိတဖၣ်အဂီၢ် တၢ်ကစီၣ်လၢပကပာ်ဖျါထီၣ်တဖၣ်န့ၣ် ကမ့ၢ်တၢ်ကစီၣ်မနုၤတဖၣ်လဲၣ်. မ့ၢ်နီၢ်ဖီတံာ်တာ်ဧၢ, လၢတဟါအံၤ လၢ R2K ပှၤဒိကနၣ်တၢ်ဖိတဖၣ်အဂီၢ် တၢ်ကစီၣ်လၢပကပာ်ဖျါထီၣ်န့ၢ်တဖၣ်ကမ့ၢ်ဝဲ ပှၤလၢဟဲတီၣ်ကသံၣ်မူၤဘှီးအဖျၢၣ်ယကကွဲၢ်ဘျဲၣ်တဖၣ် တၢ်ကဟံးန့ၢ်ဂ့ၢ်ဝီဒ်ကီၢ်သူလ့ၤသဲစးတၢ်ဘျၢအသိးအဂ့ၢ် KNU စံးဝဲတၢ်ကစီၣ်, သုးကီၣ်ကးအသုးဂံၢ်ဘါအိၣ် 70 ဘျဲၣ်လၢ ဟဲထီၣ်ဆူပကိရိမးတဖၣ် ဘၣ်တၢ်ဒုးအီၤအဃိသံဝဲတစးန့ၣ် 30 ဂၤတၢ်ကစီၣ်, ယိၤဒိၣ်သုးမုၢ်ဒိၣ်ဒီးကိးကၣ်သုးအဘၢၣ်စၢၤ တၢ်ဒုးတၢ်ဘၣ်ဂံၢ်ဂူာ်အိၣ်ထီၣ်အဖီခိၣ် ကထံၣ်လိာ်တဲသကိးဝဲတၢ်ကစီၣ်ဒီး ကပာ်ပတုာ်တၢ်ခးလိာ်သးစးထီၣ်လၢလါမ့ၤ 8 သီဒီး တုၤအယံာ် 3 သီအဂ့ၢ် ရၢၡါဘိးဘၣ်ရၤလီၤဝဲတၢ်ကစီၣ်တဖၣ်န့ၣ်လီၤ. တၢ်ကစီၣ်တဖၣ်အံၤ ပှၤလၢကပာ်ဖျါထီၣ်န့ၢ်ပှၤကမ့ၢ်ဝဲနီၢ်ဖီထံထၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. KNU ကညီဒီကလုာ်စၢဖှိၣ်ကရၢစုဒုၣ်တီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လၢဟံးတၢ်ဘံၣ်တၢ်ဘၢလၢသုးမွဲကျိဟီၣ်ကဝီၤသ့ၣ်တဖၣ် ဖဲ 2025 နံၣ် လါအ့ဖြ့ၣ် 27 သီ ဂီၤခီ 8 နၣ်ရံၣ်ဃၣ်ဃၣ်အဆၢကတီၢ် ဖီၣ်န့ၢ်ဝဲကသံၣ်မူၤဘှီး WY 599 ဘိၣ် အဖျၢၣ်ယဲၢ်ကကွဲၢ်ဘျဲၣ် ဖဲမုၢ်ယုၢ်ထၣ်ဟီၣ်ကဝီၤပူၤအဂ့ၢ် KNU လီၢ်ခၢၣ်သးပာ်ဖျါဃာ်ဝဲန့ၣ်လီၤ. ချံလၢဟဲတီၣ်ကသံၣ်မူၤဘှီးအတၢ်ဖိတၢ်လံၤတဖၣ်အံၤ အိၣ်ဟဲထီၣ်ဝဲဒၣ်လၢ ဃိၣ်လိာ်ကျိဝံၤ ကၠီၣ်တဲၣ်မဲာ်သဝီချံသန့တၢ်လီၢ်တဆီ တၢ်ကဆှၢအီၤဆူကီၢ်ပယီၤတကပၤ မဲာ်သဝီအဖီလာ်ချံသန့တၢ်လီၢ်အဂ့ၢ် လီၢ်ကဝီၤတၢ်ကစီၣ်တဖၣ်ပာ်ဖျါဃာ်ဝဲန့ၣ်လီၤ. ကသံၣ်မူၤဘှီးအတၢ်ဖိတၢ်လံၤလၢတၢ်ဖီၣ်န့ၢ်အီၤတဖၣ်န့ၣ် တၢ်ဖီၣ်န့ၢ်အီၤလၢ မၤနၢၤပျီဟီၣ်ကဝီၤ KNU KNLA တၢ်သမံသမိးတြဲၤ ဖဲလါအ့ဖြ့ၣ် 27 သီနံၤ ဂီၤ 8 နၣ်ရံၣ်ဃၣ်ဃၣ်အဂ့ၢ် စံးဝဲန့ၣ်လီၤ. ဘၣ်ဃးဒီးတၢ်ဖီၣ်န့ၢ်ကသံၣ်မူၤဘှီးဘျီဝဲအံၤ KNU ကညီဒီကလုာ်စၢဖှိၣ်ကရၢ တၢ်မၤလ့ၤမၤပျီကသံၣ်မူၤဘှီးဒီး တၢ်မၤလီၤမၢ်တၢ်ကူၣ်လဲၤမၤကၤ ပှၤကညီကမံးတံာ်ဒီး ကညီဒီကလုာ်ပၢၤကီၢ်သုးသ့ၣ်တဖၣ် ကဟံးထီၣ်ဖီၣ်ထီၣ်ဝဲတၢ်ဂ့ၢ်တၢ်ဝီဒီး ကရဲၣ်ကျဲၤမၤဝဲဒ် KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤသဲစး တၢ်သိၣ်တၢ်ဘျၢအသိးအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကတီၢ်ခဲအံၤန့ၣ် ကၠီၣ်တဲၣ်ပယီၤကီၢ်ဆၢဒီတကျိၤ KNU KNLA တၢ်သမံသမိးတြဲၤတၢ်လီၢ်တဖၣ်အပူၤ တၢ်မၤဃံးထီၣ်ဝဲတၢ်ဘံၣ်တၢ်ဘၢတဖၣ်အသိး မၤဃံးထီၣ်ဝဲတၢ်သမံသမိးတဖၣ်အဂ့ၢ်န့ၣ် ပှၤနီၣ်ချံဖိတဂၤစံးဝဲအဂ့ၢ် လီၢ်ကဝီၤတၢ်ကစီၣ်ပာ်ဖျါဃာ်ဝဲန့ၣ်လီၤ. ပကိကီၢ်ခီ မ့လးကီၢ်ဆၣ်တၢ်ပၢ ပကိရိမးဟီၣ်ကဝီၤပူၤ သုးကီၣ်ကးအသုးကျိၤလၢဂံၢ်ဘါအိၣ် 70 ဘျဲၣ် ဘၣ်တၢ်ဒုးအီၤအဃိ တစးန့ၣ် 30 ဂၤသံဝဲဝံၤ တၢ်သံအစိၣ်တဖၣ် ဘၣ်ခူၣ်လီၤန့ၢ်အီၤအဂ့ၢ် သာယာဝတီကီၢ်ရ့ၣ် PDF ပှၤဘၣ်မူဘၣ်ဒါစံးဝဲန့ၣ်လီၤ. လါအ့ဖြ့ၣ် 27 သီနံၤ ဂီၤ 9 နၣ်ရံၣ်ဃၣ်ဃၣ်အဆၢကတီၢ် သုးကီၣ်ကးအသုးကျိၤလၢဂံၢ်ဘါအိၣ် 70 ဘျဲၣ်လၢ အိၣ်ဟးထီၣ်ဝဲဒၣ်လၢ မ့လးကီၢ်ဆၣ် သယီၢ်ကုန်းသဝီသီခါဖၠၣ်အံၤ သာယာဝတီကီၢ်ခီ PDF ကမျၢၢ်တၢ်ဒီသဒၢသုးပာ်ဖှိၣ်တဖၣ် ကးတံာ်ဒုးအီၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်ဒုးကဲထီၣ်သးအပူၤ ခံခီယာ်ပာ်ခးလိာ်သးလၢကျိဖးဒိၣ် ကျိဖိတဖၣ်ဒီး တၢ်ဒုးတၢ်ဆၢကတီၢ်ယံာ် 2 နၣ်ရံၣ်ဃၣ်ဃၣ်အဂ့ၢ် တၢ်ဒုးကဲထီၣ်သးကတီၢ် ဂီၤ 10 နၣ်ရံၣ် 50 မံးနံးအဆၢကတီၢ် သုးကီၣ်ကးအသုးကဘီယူၤ Mi-35 ခံခိၣ် ဟဲယူၤဝ့ၤဝီၤလၢတၢ်ပၢၢ်ဆၢသုးပာ်ဖှိၣ်အိၣ်တၢ်လီၢ်ကတီၢ် သုးကီၣ်ကးအပှၤသုးဖိခဲလၢာ် ဂုၤက့ၤအခံ ဃ့ၢ်ပြံပြါသးအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ခံခီခံကပၤတၢ်ဒုးအပူၤ သုးကီၣ်ကးအပှၤသုးဖိသံဝဲတစးန့ၣ် 30 ဂၤ, တၢ်ပၢၢ်ဆၢသုးပာ်ဖှိၣ်ထၢန့ၢ်တၢ်သံအစိၣ် 10 ဂၤဒီး တၢ်မၤန့ၢ်စ့ၢ်ကီးကျိချံပှာ်သၣ်တဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သုးကီၣ်ကးအသုး တၢ်သံအစိၣ်တဖၣ်နၢထီၣ်အဃိ ပဝဲသုးဒူတဖၣ် ဘၣ်မၤဝဲတၢ်မၤရှဲပျီတဖၣ်လီၤ. သုးကီၣ်ကးတခီ ဟဲထၢတၢ်သယုၢ်စိၣ်တအိၣ်ဘၣ်. တၢ်မၤရှဲပျီအဆၢကတီၢ် သုးကီၣ်ကးအသုးလၢဃုာ်ဃာ်ဝဲ ပိာ်မုၣ်နံၣ်တဖၣ်စ့ၢ်ကီး တၢ်မၤန့ၢ်ဝဲန့ၣ်လီၤ. သုးကီၣ်ကးအသုးတဖၣ်န့ၣ် မၤတၢ်နုာ်လီၤသုးကျိၤလၢသဝီပူၤဒီး ဒွဲၣ်အူတၢ်န့ၣ်လီၤ. တၢ်န့ၢ်ဘၣ်သုးပူၤတၢ်ကစီၣ်အဖီခိၣ် တၢ်ဒုးအပူၤ သုးကီၣ်ကးအသုးသံဝဲ 130 ဂၤအဂ့ၢ် သးယီၤဝတံၣ်ကီၢ်ရ့ၣ် PDF ပှၤဘၣ်မူဘၣ်ဒါစံးဝဲန့ၣ်လီၤ. သုးကီၣ်ကးအသုးကျိၤဃ့ၢ်ပဒ့ၣ်သးဝံၤအလီၢ်ခံ သးယီၤဝတံၣ်ကီၢ်ခီသုးရ့ၣ် သၢဃီးဝးခံသုးဒ့တၢ Dragon Brothers GBK PDF သုးဒ့ခံ သုးဒ့သၢ သုးဒ့လွံၢ် ဟီၣ်လးစဲပြဲသုး အၣ်ဖှိၣ်သုးဒ့ယဲၢ် သုးဒ့ဃု Black Dragon GBK PDF ဒီး သးယီၤဝတံၣ်ကီၢ်ရ့ၣ် သုးရ့ၣ်သၢဃီးဝးတၢ သုးဒ့ဃု အ့ၣ်ယၣ်ညံၣ်နၣ်ပကိကီၢ်ရ့ၣ် သုးရ့ၣ်သၢနွံဝးတၢ သုးဒ့ယဲၢ် သုးပာ်ဖှိၣ်တဖၣ် ဘၣ်မၤတၢ်မၤရှဲပျီအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ယိၤဒိၣ်ကီၢ်စဲၣ်တၢ်လဲၤထီၣ်လဲၤထီပၣ်တံၣ် SSPP အစုတီၢ်ဖီလာ် ယိၤဒိၣ်သုးမုၢ်ဒိၣ် SSA ဒီး ကိးကၣ်သုးမုၢ်ဒိၣ် MNDAA အဘၢၣ်စၢၤ သုးဂ့ၢ်ဂီၤတၢ်ဖ့ၣ်ဆၢအိၣ်ထီၣ်အဖီခိၣ် ကထံၣ်လိာ်တဲသကိးဝဲအဂ့ၢ်န့ၣ် SSPP ထုးထီၣ်ပာ်ဖျါဃာ်တၢ်ကစီၣ်ဖဲ လါအ့ဖြ့ၣ်30 သီအနံၤန့ၣ်လီၤ. လါအ့ဖြ့ၣ် 28 သီဒီး 29 သီအနံၤတဖၣ်အပူၤ ယိၤဒိၣ်ကီၢ်စဲၣ်ကလံၤစိး သံၣ်ပီကီၢ်ဆၣ် တီၣ်ဟဲသဝီ ဟူမံၤသဝီ နါနဲ စ့ၣ်ကၠီၣ်ပၣ်ဃုာ်တၢ်လီၢ်ဃီတီၤအပူၤ တၢ်ဒုးကဲထီၣ်သးအိၣ်ထီၣ်ဝဲအဂ့ၢ် စံးဝဲန့ၣ်လီၤ. ဒ်န့ၣ်အသိး တၢ်မၤဆူးမၤဆါတၢ်ဖီၣ်လိာ်သး တၢ်မူးတၢ်ရၤအိၣ်ထီၣ်ဝဲ24 ဘျီအဂ့ၢ် အလံာ်ဘိးဘၣ်ရၤလီၤအပူၤ ပာ်ဖျါဃာ်ဝဲန့ၣ်လီၤ. SSPP ဟီၣ်ကဝီၤပူၤ ကိးကၣ်သုးတဖၣ် တၢ်လ့ၣ်လိဟးထီၣ်အဂီၢ် MNDAA လီၢ်ခၢၣ်သး တၢ်ဒုးသ့ၣ်ညါလၢအဖိးသဲစးတအိၣ်ဘၣ်အဃိ တၢ်သဘံၣ်သဘုၣ်တဖၣ်အိၣ်ထီၣ်ဝဲအဂ့ၢ် SSPP ထုးထီၣ်ပာ်ဖျါဃာ်ဝဲန့ၣ်လီၤ. တၢ်ဒုးတဖၣ်အပူၤ ခံခီခံကပၤသံဒီး ဘၣ်ဒိတဖၣ်အိၣ်ထီၣ်ဝဲအဂ့ၢ် စံးဝဲန့ၣ်လီၤ. ကတီၢ်ခဲအံၤန့ၣ် SSPP သုးကလၢၤတဖၣ်လၢအိၣ်ဖဲ သံၣ်ပီကီၢ်ဆၣ် နါနဲ နါဒီး ခိၣ်နၢဖး တ့ဟဲ စ့ၣ်ကၠီၣ် နါဒီး နါမခီၣ် ဖးစ့ၣ်တၢ်လီၢ်တဖၣ်အပူၤ ခံခီခံကပၤတၢ်ဒုးဖ့ၣ်ဆၢလိာ်သးအိၣ်ထီၣ်ဝဲန့ၣ်လီၤ. မ့မ့ၢ်လၢ MNDAA တခီ ဘၣ်ထွဲဒီးတၢ်ကဲထီၣ်သးတၢ်အိၣ်သးတဖၣ်အဖီခိၣ် တထုးထီၣ်ဘိးဘၣ်ရၤလီၤဝဲနီတမံၤဒံးဘၣ်န့ၣ်လီၤ. SSPP ဒီး MNDAA တဖၣ်အံၤ မ့ၢ်ကလုာ်ဒူၣ်ပှၤဖီၣ်စုကဝဲၤကရၢတဖၣ်လၢ အဆဲးလီၤထံကီၢ်ဒီတဘ့ၣ်တၢ်ပတုာ်တၢ်ခးလံာ်ဟံးဃာ် NCA အသိး မ့ၢ်စ့ၢ်ကီးပှၤဖီၣ်စုကဝဲၤနွံဖုပာ်ဖှိၣ် ကီၢ်စၢဖှိၣ်ထံရူၢ်ကီၢ်သဲး တၢ်ထံၣ်လိာ်ထိၣ်ဟူးကမံးတံာ် FPNCC အပှၤကရၢဖိတဖၣ်န့ၣ်လီၤ. ကပာ်ပတုာ်တၢ်ခးလိာ်သးစးထီၣ်လၢလါမ့ၤ8 သီဒီး တုၤအယံာ်3 သီအဂ့ၢ် ရၡါဘိးဘၣ်ရၤလီၤဝဲ ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီအပူၤ Soviet ကီၢ်စၢဖှိၣ်လီၢ်လံၤ မၤနၢၤတၢ်ပှဲၤထီၣ်အနံၣ်80 တၢ်သ့ၣ်နီၣ်ထီၣ်အဂီၢ် စးထီၣ်လၢနွံလၢကဟဲ ကပာ်ပတုာ်တၢ်ခးလိာ်သးဒီး ယူၤခရ့ၣ်3 သီအဂ့ၢ် ရၡါကီၢ်ခိၣ် Vladimir Putin ဘိးဘၣ်ရၤလီၤဝဲတခီတၢၤန့ၣ်လီၤ. လါမ့ၤ8 သီ ဖးဖီမုၢ်ဆၢကတီၢ်န့ၣ် ကစးထီၣ်ပာ်ပတုာ်တၢ်ခးလိာ်သးန့ၣ်လီၤ. အဃိဒီး ယူၤခရ့ၣ်မ့ၢ်ပာ်ပတုာ်တၢ်ဒုးန့ၣ် ကဆိကတီၢ်တၢ်ဒုးလိာ်သးခဲလၢာ်အဂ့ၢ် ရၡါကီၢ်ခိၣ်ဝဲၤဒၢးတကပၤတဲဝဲန့ၣ်လီၤ. ယူၤခရ့ၣ်တကပၤမ့ၢ်ထီဒါတၢ်ပာ်ပတုာ်တၢ်ခးလိာ်သးန့ၣ် ရၡါထံကီၢ်ကဟ့ၣ်ကၣ်ဆၢက့ၤအဂ့ၢ် ရၡါကီၢ်ခိၣ်ဝဲၤဒၢးတကပၤဟ့ၣ်ပလီၢ်ဝဲန့ၣ်လီၤ. ယူၤခရ့ၣ်အထံဂုၤကီၢ်ဂၤကိတိာ် Andriy Sybiha တဲဝဲလၢ ရၡါတကပၤမ့ၢ်လိၣ်ဘၣ်တၢ်မုာ်တၢ်ခုၣ်နီၢ်နီၢ်န့ၣ် ကဘၣ်ပာ်ပတုာ်တၢ်ခးလိာ်သးတဘျီဃီလီၤ. ဘၣ်မနုၤဘၣ်ခိးဝဲတုၤလါမ့ၤ8 သီအနံၤန့ၣ်လဲၣ်. ပဝဲယူၤခရ့ၣ်ထံကီၢ်တကပၤ ဘၣ်ထွဲဒီးတၢ်ပာ်ပတုာ်တၢ်ခးလိာ်သးလၢတၢ်ဆၢကတီၢ်ယံာ်အဂ့ၢ်န့ၣ် ပဆီၣ်ထွဲဟ့ၣ်ဂံၢ်ဟ့ၣ်ဘါတစှၤန့ၢ်ဘၣ်အသီ30အဂ့ၢ် တဲဝဲဖဲပှၤတဝၢပှၢ်ဘျးစဲအပူၤန့ၣ်လီၤ. ဒ်သိးဒီးတၢ်ကဂုာ်ကျဲးစၢး တၢ်ပာ်ပတုာ်တၢ်ခးလိာ်သးလၢတၢ်ဆၢကတီၢ်ယံာ်အဂီၢ် အမဲရကၤကီၢ်ခိၣ် Donald Trump ဃ့ထီၣ်ဝဲအဂ့ၢ် ဟံၣ်ဝါပှၤထုးထီၣ်ပာ်ဖျါတၢ်လၢအမ့ၢ် Karoline Leavitt တဲဝဲန့ၣ်လီၤ. ရၡါဒီးယူၤခရ့ၣ်ခိၣ်နၢ်တဖၣ်န့ၣ် လိၣ်ဝဲဒၣ်လၢ ကဟဲတၢ်ထံၣ်လိာ်တဲသကိးတၢ်အဂ့ၢ် တဲကဒီးဝဲန့ၣ်လီၤ. Putin န့ၣ် တလါအံၤစးထီၣ်အဆၢကတီၢ် တၢ်မၤဝဲ Easter မူအတီၢ်ပူၤ ဘိးဘၣ်ပာ်ဖျါတ့ၢ်ဝဲလၢ ကပာ်ပတုာ်တၢ်ခးလိာ်သးတစိၢ်တလီၢ်သနာ်က့ တၢ်ဒုးတဖၣ်ကဲထီၣ်ဝဲတပယူာ်ဃီန့ၣ်လီၤ. R2K ပှၤဒိကနၣ်တၢ်ဖိခဲလၢာ်, အခဲအံၤတၢ်ကစီၣ်သနၢၣ်ဝံၤလံအဃိ, ပတၢ်ရဲၣ်တၢ်ကျဲၤဆူညါတခါန့ၣ်ကမ့ၢ်ဝဲ တၢ်ဘိးဘၣ်ရၤလီၤကမျၢၢ်အတၢ်ဖံးတၢ်မၤတၢ်ရဲၣ်တၢ်ကျဲၤန့ၣ်လီၤ. အိၣ်ခိးဒိကနၣ်သကိးနီၤ. အိၣ်ဆူၣ်အိၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, ကတီၢ်ခဲအံၤ တၢ်ရဲၣ်တၢ်ကျဲၤလၢပကပာ်ဖျါထီၣ်န့ၢ်သုန့ၣ်ကမ့ၢ်ဝဲ တၢ်ဘိးဘၣ်ရၤလီၤဘၣ်ထွဲဒီး ကမျၢၢ်တၢ်ဒီသဒၢလိာ်သးတၢ်ဖံးတၢ်မၤတဖၣ်န့ၣ်လီၤ. တၢ်ဂ့ၢ်အဆိကတၢၢ်တခါလၢပကပာ်ဖျါထီၣ်န့ၢ်သုန့ၣ်ကမ့ၢ်ဝဲ တချုးလၢကဘီယူၤဟဲခးလီၤတၢ်ဒံးဘၣ်အကတီၢ်, တၢ်လၢပကဘၣ်အိၣ်ကတီၤဆိသးတဖၣ်န့ၣ်လီၤ. တၢ်အခီၣ်ထံးတထံၣ်လၢပကဘၣ်အိၣ်ကတီၤဆိသးန့ၣ်ကမ့ၢ်ဝဲ ကဘီယူၤအိၣ်ဟးထီၣ်လၢကဘီယူၤပျီ တၢ်ကသ့ၣ်ညါဘၣ်အဂီၢ်, တၢ်ကဘၣ်အိၣ်ခိးဟံးန့ၢ်တၢ်ကစီၣ်လၢ channel လၢတၢ်နာ်န့ၢ်သ့ လၢအိၣ်ခိးကွၢ်ကဘီယူၤတၢ်ယူၤထီၣ်က့ၤလီၤတဖၣ်အအိၣ်တဆီန့ၣ်လီၤ. အဒိ ဒ်သိးဒီး Intelligence for Air Force Telegram Channel န့ၣ်လီၤ. တၢ်ခံထံၣ်တထံၣ်န့ၣ်ကမ့ၢ်ဝဲ ပှၤလၢအိၣ်ခိးတၢ်တဖၣ် တၢ်ကပာ်လီၤန့ၢ်အီၤတၢ်ဆၢကတီၢ်ဒီး ဟ့ၣ်လီၤမူဒါအဂီၢ်န့ၣ်လီၤ. သၢထံၣ်တထံၣ်န့ၣ်ကမ့ၢ်ဝဲ တၢ်ကဘၣ်ဟံးန့ၢ်သုဂ့ၢ်ဝီတၢ်ကစီၣ်တၢ်အိၣ်သးတဖၣ် တပယူာ်ဃီန့ၣ်လီၤ. ဒီးလွံၢ်ထံၣ်တထံၣ်န့ၣ်ကမ့ၢ်ဝဲ တၢ်ကဘၣ်ဟ့ၣ်ကလံၤကျါတၢ်ဒီသဒၢတၢ်သ့ၣ်ညါလၢ ပာ်ဃုာ်ဒီးကမျၢၢ် ဒီးတၢ်ဂ့ၢ်လိာ်ဆိသးတဖၣ် တၢ်ကဘၣ်မၤအီၤတလီၢ်လီၢ်န့ၣ်လီၤ. ဒီးယဲၢ်ထံၣ်တထံၣ်န့ၣ်ကမ့ၢ်ဝဲ တၢ်ကဘၣ်ခိၣ်တၢ်ပူၤအိၣ်သဒၢသးလၢမ့ၣ်ပိၢ်တဖၣ် ပာ်ဃုာ်ဒီးတၢ်အိၣ်ခူသူၣ်လီၢ်တဖၣ်အဂီၢ် လၢၢ်ပူၤလ့ပူၤ သ့ၣ်ပှၢ်တဖၣ် တၢ်ကဘၣ်ဟူဆိပာ်ပနီၣ်ဃာ်အီၤန့ၣ်လီၤ. ဃုထံၣ်တထံၣ်န့ၣ်ကမ့ၢ်ဝဲ တၢ်ကဘၣ်ဒုးအိၣ်ထီၣ်ကရူၢ်လၢပာ်ဃုာ်ဒီး ပှၤဘၣ်မူဘၣ်ဒါလၢ တၢ်ဆဲးကျိးအီၤလၢဂ့ၢ်ဂီၢ်အူအဂီၢ်ဒီး ဘျးစဲဃာ်အီၤန့ၣ်လီၤ. ဒီးနွံထံၣ်တထံၣ်န့ၣ်ကမ့ၢ်ဝဲ တၢ်ကဘၣ်ဟ့ၣ်တၢ်သ့ၣ်ညါဘၣ်ထွဲ နီၢ်တဂၤဂ့ၢ်ခီၣ်ထံးတၢ်ဒီသဒၢလီၤသးအဂီၢ်န့ၣ်လီၤ. ဃိးထံၣ်တထံၣ်န့ၣ်ကမ့ၢ်ဝဲ ဂ့ၢ်ဂီၢ်အူတၢ်ဖိတၢ်လံၤတဖၣ် တၢ်ကဘၣ်ဘိၣ်ထီၣ်အီၤဘံၣ်ဘံၣ်ဘၢဘၢဝံၤ ခူၣ်လီၤပာ်ဃာ်အီၤလၢဟီၣ်ခိၣ်လာ်န့ၣ်လီၤ. ဒီးကတၢၢ်တထံၣ်န့ၣ်ကမ့ၢ်ဝဲ လၢတၢ်အိၣ်သဒၢသးလီၢ်တဖၣ်အပူၤ တၢ်ကဘၣ်ကတီၤဆိဃာ်တၢ်အီၣ်တၢ်အီ, ထံအီ, ဂ့ၢ်ဂီၢ်အူကသံၣ်ကသီဒီး လီၤဆီမ့ၣ်အူတဖၣ်န့ၣ်လီၤ. တၢ်ဂ့ၢ်လၢခံတခါလၢပကပာ်ဖျါထီၣ်န့ၢ်သုန့ၣ်ကမ့ၢ်ဝဲ ပမ့ၢ်ဒိးန့ၢ်တၢ်ကစီၣ်လၢ ကဘီယူၤကဟဲခးလီၤတၢ်ဖဲ ပအိၣ်တၢ်ဟီၣ်ကဝီၤတၢ်လီၢ်န့ၣ် တၢ်လၢပကဘၣ်မၤထွဲတဖၣ်န့ၣ်လီၤ. တၢ်ခီၣ်ထံးတထံၣ်လၢပကဘၣ်မၤထွဲအီၤန့ၣ်ကမ့ၢ်ဝဲ ပမ့ၢ်ဒိးန့ၢ်တၢ်ဟ့ၣ်ပလီၢ်လၢ ကဘီယူၤကဟဲခးလီၤတၢ်န့ၣ် ပကဘၣ်ပဒ့ၣ်ဟးဆှဲးပသးတဘျီဃီဆူ တၢ်ပူၤအိၣ်သဒၢသးလၢမ့ၣ်ပိၢ် ဒီးတၢ်အိၣ်ခူသူၣ်လီၢ်တဖၣ်န့ၣ်လီၤ. ခံထံၣ်တထံၣ်န့ၣ်ကမ့ၢ်ဝဲ တၢ်ပျံၤတၢ်ဖုးအဃိ တၢ်ဟးဃ့ၢ်ဖဲခိၣ်တိၤလိၤသုတကဲထီၣ်တဂ့ၤအဂီၢ် ပကဘၣ်ပာ်သူၣ်ပာ်သးဒီး လဲၤချ့ကတၢၢ်ဆူတၢ်အိၣ်ခူသူၣ်လီၢ်န့ၣ်လီၤ. ဒီးသၢထံၣ်တထံၣ်န့ၣ်ကမ့ၢ်ဝဲ ပသုတဃ့ၢ်ဒီဒူၣ်ဒီထၢတဂ့ၤ. မ့မ့ၢ်ပကနီၤဖးလီၤပသးဒီး သုးပသးဒီးဟံးန့ၢ်တၢ်ဒီသဒၢလၢတၢ်ဘှံးတၢ်ဘၣ်အပူၤန့ၣ်တက့ၢ်. လွံၢ်ထံၣ်တထံၣ်န့ၣ်ကမ့ၢ်ဝဲ တၢ်ဟူးတၢ်ဂဲၤလၢအိၣ်ဖျိအိၣ်ဖျါတဖၣ်, တၢ်ကုၢ်ထီၣ်မ့ၣ်အူ, ဒွဲၣ်အူထီၣ်မ့ၣ်အူ, ပာ်ဃုာ်မုၢ်နၤကတီၢ်တၢ်မၤကပီၤထီၣ်မ့ၣ်အူဒီး တၢ်စူးကါဝဲလီၤဆီလၢအကပီၤဒိၣ်တဖၣ် တၢ်ကဘၣ်ဟးဆှဲးအီၤန့ၣ်လီၤ. ဒီးအကတၢၢ်တထံၣ်န့ၣ်ကမ့ၢ်ဝဲ လၢတၢ်ဟံးန့ၢ်တၢ်ကစီၣ်အပူၤ တၢ်သုတဆဲးကျိးလီၤတဲာ်စိလၢတၢ်ဆၢကတီၢ်ယံာ်တဂ့ၤန့ၣ်လီၤ. တၢ်ဂ့ၢ်လၢခံတခါလၢပကပာ်ဖျါထီၣ်န့ၢ်သုန့ၣ်ကမ့ၢ်ဝဲ ကဘီယူၤဟဲခးလီၤတၢ်ဝံၤအလီၢ်ခံ တၢ်လၢပကဘၣ်မၤထွဲအီၤတဖၣ်န့ၣ်လီၤ. တၢ်အခီၣ်ထံးတထံၣ်လၢပကဘၣ်မၤထွဲအီၤန့ၣ်ကမ့ၢ်ဝဲ တၢ်ခးလီၤတၢ်ဝံၤတဝံၤ ပကဘၣ်အိၣ်ခိးကွၢ်အီၤလီၤတံၢ်လီၤဆဲးန့ၣ်လီၤ. ခံထံၣ်တထံၣ်န့ၣ်ကမ့ၢ်ဝဲ ကဘီယူၤမ့ၢ်တဟဲက့ၤကဒါက့ၤလီၤတံၢ်မးဒီး ပှၤလၢအိၣ်ခူသူၣ်တဖၣ်ကဟးထီၣ်ကဒါက့ၤ ဂ့ၤဂ့ၤဘၣ်ဘၣ်အဂီၢ် တၢ်ကဘၣ်ဒုးနဲၣ်အီၤတၢ်ပနီၣ်န့ၣ်လီၤ. ဒီးသၢထံၣ်တထံၣ်န့ၣ်ကမ့ၢ်ဝဲ ပှၤဘၣ်ဒိဘၣ်ထံးဒီး ပှၤလီၤမၢ်အိၣ်တအိၣ် ပကဘၣ်သမံသမိးကွၢ်အီၤလီၤတံၢ်လီၤဆဲးန့ၣ်လီၤ. လွံၢ်ထံၣ်တထံၣ်န့ၣ်ကမ့ၢ်ဝဲ ပှၤဘၣ်ဒိဘၣ်ထံးမ့ၢ်အိၣ်န့ၣ် ပကဘၣ်ဟ့ၣ်အီၤဂံၢ်ခီၣ်ထံးဆူၣ်ချ့တၢ်ကဟုကယာ်ဝံၤ ပကဘၣ်ဆှၢအီၤဆူ တၢ်လီၢ်လၢတၢ်ဟ့ၣ်ဆူၣ်ချ့တၢ်ကဟုကယာ်သ့အလီၢ်န့ၣ်လီၤ. ယဲၢ်ထံၣ်တထံၣ်န့ၣ်ကမ့ၢ်ဝဲ တၢ်ကဘၣ်မၤပျီက့ၤတၢ်ဟးဂူာ်ဟးဂီၤတဖၣ်, တၢ်ကဲထီၣ်သးအပူၤ တၢ်ကဘၣ်ဟံးန့ၢ်ဃာ်ပှၤကညီဒီး တၢ်ဖိတၢ်လံၤတၢ်အုၣ်ကီၤတၢ်မၤနီၣ်မၤဃါတဖၣ်, တၢ်ကဘၣ်ဒွဲၣ်အူကွံာ်ပှၤသံအစိၣ်တဖၣ်, တၢ်ကဘၣ်မၤဝဲဘၣ်ထွဲ နီၢ်သးတၢ်ကဟုကယာ်တဖၣ်န့ၣ်လီၤ. ဒီးအကတၢၢ်တထံၣ်န့ၣ်ကမ့ၢ်ဝဲ တၢ်ကဘၣ်သူၣ်ထီၣ်ဆီလီၤကဒါက့ၤတၢ်လၢအလိၣ်တဖၣ်ဒီး တၢ်ကဘၣ်မၤန့ၢ်နီၢ်ခိနီၢ်သးတၢ်က့ၤသူၣ်ထီၣ်ဆီလီၤကဒါက့ၤတဖၣ်န့ၣ်လီၤ. တၢ်ဂ့ၢ်လၢခံတခါလၢပကပာ်ဖျါထီၣ်ကဒီးန့ၢ်သုန့ၣ် ဘၣ်ထွဲဒီး တၢ်ဒီသဒၢဆိကျိဖးဒိၣ်တၢ်လီၤဘၣ်ယိၣ်တဖၣ်အဂ့ၢ်န့ၣ်လီၤ. တၢ်အခီၣ်ထံးတခါလၢပကပာ်ဖျါထီၣ်န့ၣ်ကမ့ၢ်ဝဲ တၢ်ဒုးတၢ်အိၣ်သးလၢကကဲထီၣ်တၢ်လီၤဘၣ်ယိၣ်လၢ ပဒူသဝီအဂီၢ်န့ၣ် ပသ့ၣ်ညါအီၤကသ့ဒ်လဲၣ်. ကျိဖးဒိၣ်ကလုာ်န့ၣ် ပနၢ်ဟူအီၤသ့လၢ တၢ်လီၢ်လၢအစီဆှံဒီးသဝီအါဖျၢၣ်န့ၣ်လီၤ. ပမ့ၢ်နၢ်ဟူကျိဖးဒိၣ်လီၤတဲာ်အကလုာ်န့ၣ် တဘၣ်ပျံၤတၢ်အါတလၢတဂ့ၤ. ပမ့ၢ်နၢ်ဟူကျိဖးဒိၣ်လီၤတဲာ်အကလုာ်ပာ်ဃုာ်ဒီး ကျိပိၢ်ကဟၣ်ဖးဒိၣ်အကလုာ်ဒ်သိးသိးန့ၣ် တၢ်ဒုးအံၤ တအိၣ်ဘူးတလၢဒီးသဝီအသိး တယံၤတလၢစ့ၢ်ကီးဘၣ်. ဘၣ်ဆၣ် ပမ့ၢ်နၢ်ဟူဃုာ်ဒီး တၢ်ခးကျိဖိအကလုာ်တဘီဝံၤတဘီလံန့ၣ်ဒီး တၢ်ဒုးအံၤ ထီၣ်ဒီးသဝီလံန့ၣ်လီၤ. ဖဲန့ၣ် ပကဘၣ်စးထီၣ်အိၣ်ကတဲာ်ကတီၤပသးလၢ ပကဟးဆှဲးတၢ်တုၤအဂီၢ်န့ၣ်လီၤ. တၢ်ဂ့ၢ်လၢခံတခါလၢပကပာ်ဖျါန့ၣ်ကမ့ၢ်ဝဲ ကျိဖးဒိၣ်အကလုာ်တဖၣ်န့ၣ် မ့ၢ်တၢ်မနုၤလဲၣ်, ဒီးပကဘၣ်ဒီသဒၢအီၤဒ်လဲၣ်. တၢ်ဒုးအပူၤ ကျိဖးဒိၣ် 40 မမ လၢ ပှၤကိးစ့ၢ်ကီးအီၤလၢ M79 န့ၣ် ပှၤခးအီၤဘူးဘူးတံၢ်တံၢ်ဖိန့ၣ်လီၤ. တၢ်စုကဝဲၤအံၤ တၢ်ဒုးသုးခံခီခံကပၤလၢာ် စူးကါဝဲအအါကတၢၢ်န့ၣ်လီၤ. ဝံၤဒီး ကျိဖးဒိၣ်လၢဘၣ်တၢ်ထုးထီၣ်န့ၢ်အီၤ ကျိချံလီၤလီၤဆီဆီ ဒီးဘၣ်တၢ်ဖျီၣ်ထီၣ်အီၤလၢ ကျိအခိၣ်ထိးဒီး တၢ်ခးအီၤဒ်သိး မ့ၣ်ပိၢ်သၣ်ကလုာ်စ့ၢ်ကီးအိၣ်န့ၣ်လီၤ. အလီၢ်ခံခဲအံၤ တၢ်စူးကါအအါကတၢၢ်န့ၣ်မ့ၢ်ဝဲ RPG-7 န့ၣ်လီၤ. လၢခံတခါ သုးကီၣ်ကးအသုးတဖၣ်န့ၣ် စူးကါဝဲ 60 မမ မီၣ်တၢ်တဖၣ်အါအါဂီၢ်ဂီၢ်လီၤ. ဒီးစူးကါဝဲအအါကတၢၢ်လၢခံတခါန့ၣ်မ့ၢ်ဝဲ 120 မမ လၢပှၤအိၣ်ခးစိအီၤလၢသုးကလၢၤပူၤတဖၣ်န့ၣ်လီၤ. တၢ်စုကဝဲၤသ့ၣ်တဖၣ်အံၤ ဘၣ်တၢ်စူးကါတ့ၢ်အီၤလၢအပူၤကွံာ်စိတဖၣ်လံၤလံၤအသိး တုၤမုၢ်မဆါတနံၤအံၤစ့ၢ်ကီး ဘၣ်တၢ်စူးကါအီၤန့ၣ်လီၤ. ဖဲ 2021 နံၣ် သုးဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံ သုးကီၣ်ကးအသုးတဖၣ်စူးကါဝဲ Howitzer မလိၣ်တၢ်စုကဝဲၤလၢ ဘၣ်တၢ်ဘျးလီၤစဲးအီၤန့ၢ်လၢ သိလ့ၣ်အလီၢ်ခံတဖၣ်လီၤ. ဒီးတၢ်လၢပတဲတ့ၢ်အကျါ 40 မမ တၢ်စုကဝဲၤတဖၣ်ဒီး မ့ၣ်ပိၢ်သၣ်လၢဘၣ်တၢ်ဖျီၣ်ခးအီၤလၢ ကျိအခိၣ်ထိးတဖၣ်န့ၣ် လဲၤသ့ဒၣ်တုၤ ကၠဲး 300 ဒီး ကၠဲး 400, မ့မ့ၢ် RPG န့ၣ် လဲၤသ့ဒၣ်တုၤ ကၠဲး 600 ဒီး 700 အဃိ ဒူသဝီဖိတဖၣ် ကွၢ်တၢ်ဒုးအတၢ်အိၣ်သးဒီး ဃ့ၢ်ပူၤဖျဲးအသးသ့န့ၣ်လီၤ. မ့မ့ၢ် 60 မမ တခီ တၢ်ခးအီၤန့ၣ်အဘူးကတၢၢ် စးထီၣ်လၢ 68 ကၠဲးတုၤ ကၠဲး 3000 ဒီး ကၠဲး 4000, 3 ကံလိမံၤထၢဒီး 4 ကံလိမံၤထၢသ့န့ၣ်လီၤ. ကျိဖးဒိၣ်တဖၣ်အံၤ တၢ်စိာ်ထီၣ်စိာ်လီၤအီၤန့ၣ်ညီလီၤ. ကျိချံစ့ၢ်ကီး အိၣ်ဝဲအါမးန့ၣ်လီၤ. ပှၤမ့ၢ်အိၣ်ခးစိလၢအယံၤန့ၣ် လီၤတဲာ်ဘၣ်ဝဲဖဲ သဝီအိၣ်ဘူးတဖၣ်အတၢ်သူၣ်တၢ်ဖျးလီၢ်ဒီး အတၢ်ဖံးအီၣ်မၤအီၣ်အလီၢ်ကျဲသ့ဝဲန့ၣ်လီၤ. တၢ်လၢခံတခါန့ၣ် လၢတၢ်ဒုးကဲထီၣ်အလီၢ် သုးကီၣ်ကးအသုးကလၢၤပူၤ ခးစၢၤတၢ်လၢ 120 မမ တဖၣ်န့ၣ်လီၤ. တၢ်လၢ 120 မမ န့ၣ် တၢ်ခးအီၤန့ၢ်တုၤလၢအကံလိမံၤထၢ 10 ညါန့ၣ်လီၤ. တၢ်တိာ်ကူာ်ကျဲသုးကလၢၤလၢ ဆီလီၤဃာ် 120 မမ ကျိဖးဒိၣ်တဖၣ် မ့ၢ်အအိၣ်ဖဲလဲၣ်န့ၣ် အါတက့ၢ်ဒူသဝီပၢပြးတဖၣ်သ့ၣ်ညါဆိဝဲန့ၣ်လီၤ. တၢ်န့ၣ်အဃိ ကျိချံလီၤတဲာ်သ့ တၢ်ဒ့ဆၢအယံၤ ကံလိမံၤထၢ 10 န့ၣ် မ့ၢ်အပူၤဒီးပသဝီဧါ, တပူၤဒီးပသဝီဧါန့ၣ် တၢ်တယာ်ဆိအီၤသ့န့ၣ်လီၤ. သုးကီၣ်ကးအပှၤသုးဖိလၢတၢ်မဲာ်ညါတဖၣ် ဟ့ၣ်တၢ်ဂ့ၢ်တၢ်ကျိၤမ့ၢ်ကမၣ်န့ၣ် ကျိဖးဒိၣ်ချံစ့ၢ်ကီး တလီၤတဲာ်လၢတၢ်ဒုးကဲထီၣ်အလီၢ်လိၤလိၤဘၣ်ဒီး လဲၤလီၤတဲာ်လၢသဝီအိၣ်ဘူးတဖၣ်အပူၤ, မ့တမ့ၢ် တၢ်ဖံးအီၣ်မၤအီၣ်အလီၢ်ကျဲပူၤသ့န့ၣ်လီၤ. ကျိဖးဒိၣ်အံၤ မၤဟးဂီၤတၢ်ဆူၣ်ဒိၣ်မးလီၤ. ဖဲတၢ်စးထီၣ်ခးအီၤအကတီၢ် ပကနၢ်ဟူဘၣ်တၢ်ကလုၢ်သီၣ်ကဒၢကဒၢန့ၣ်လီၤ. ဒီးမ့ၢ်ယံာ် 5 စဲးကၣ်တုၤ 10 စဲးကၣ်ဃၣ်ဃၣ်န့ၣ် ပကနၢ်ဟူဘၣ်ကျိချံလီၤတဲာ်ပိၢ်ဖးအကလုၢ်ဖးဒိၣ်န့ၣ်လီၤ. တချုးကျိချံလီၤတဲာ်အကတီၢ် ပမ့ၢ်နၢ်ဟူကျိဖးဒိၣ်အချံတရံးသးအကလုၢ်လံန့ၣ်ဒီး ဖဲပအိၣ်တၢ်လီၢ်တတီၤဂ့ၤတတီၤဂ့ၤ ပကဘၣ်ဒါလီၤပသးဖဲဟီၣ်ခိၣ်လိၤတဘျီဃီန့ၣ်လီၤ. တၢ်တရူးဟူးဝးသးလၢ အိၣ်ဟဲဖဲတၢ်ပိၢ်ဖးတဖၣ် သုတမၤဘၣ်ဒိသးဖျၢၣ်တဂ့ၤအဂီၢ် ပာ်ဘၢဃာ်သးနါပှၢ်အစံာ်တကပၤလၢစုဒီး အိၣ်ဒါလီၤသးလၢဟီၣ်ခိၣ်လိၤန့ၣ်တက့ၢ်. ပမ့ၢ်အိၣ်လၢခူပူၤသံၣ်ပူၤဒီး မၤတၢ်ဆၢကတီၢ်န့ၣ် ဃ့ၢ်အိၣ်ကဒုလၢဟီၣ်ခိၣ်လီၢ်ဘံလီၢ်တဖၣ်, ထံကျိတဖၣ်အပူၤ လၢအဘူးဒီးနၤတက့ၢ်. ဒီးတဘၣ်အိၣ်ဖှိၣ်သကိးတပူၤဃီတဂ့ၤ. ပကဘၣ်အိၣ်စီဆှံယူၢ်လီၤသးန့ၣ်လီၤ. ဟီၣ်ဝ့ၢ်စၢၣ်ကျိဖးဒိၣ်လၢပှၤဟဲစိာ်သ့လၢတၢ်ဒုးအကပၤဒီး ပှၤစိာ်ထီၣ်စိာ်လီၤအီၤညီန့ၣ် လီၤပျံၤဒိၣ်န့ၢ်ဒံး 120 မမ န့ၣ်လီၤ. ဒီးကျိဖးဒိၣ်အံၤ တၢ်ခးအီၤန့ၣ်စးထီၣ်လၢ 20 ကံလိမံၤထၢတုၤ 30 ကံလိမံၤထၢသ့န့ၣ်လီၤ. 120 မမ မ့ၢ်ဂ့ၤ, ဟီၣ်ဝ့ၢ်စၢၣ်ကျိဖးဒိၣ်မ့ၢ်ဂ့ၤ, တၢ်ဒုးမ့ၢ်ကဲထီၣ်မး ပှၤခးအီၤတမ့ၢ်ဘၣ်. သုးကီၣ်ကးတကပၤ မ့ၢ်ဃၣ်ကွံာ်လၢတၢ်ဒုးဒီး အတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်မ့ၢ်အါန့ၣ် ညီနုၢ်ပညိၣ်ခးလီၤဒူသဝီတဖၣ်အဃိ ပသုတဆိကမိၣ်တၢ်ဒုးကဲထီၣ်တကဲထီၣ်ဒီး တၢ်ဒုးဘူးဒီးပှၤ ယံၤဒီးပှၤတဂ့ၤ. ထီဘိပကဘၣ်ပလီၢ်ပသးလၢတၢ်စုကဝဲၤတဖၣ်အံၤန့ၣ်လီၤ. အဝဲသ့ၣ်မ့ၢ်ခးလီၤတၢ်စ့ၢ်ကီး ဒ်သိးတၢ်ပနီၣ်ကဘၣ်အဂီၢ်, တၢ်သူၣ်ထီၣ်လၢအိၣ်ဖျိအိၣ်ဖျါဒ်သိးဒီး တၢ်မၤလိကၠိတဖၣ်, သရိာ်တဖၣ်, သီခါဖၠၣ်တဖၣ်န့ၣ် ညီနုၢ်ခးလီၤဝဲတီတီန့ၣ်လီၤ. ဒ်သိးပကပူၤဒီးတၢ်စုကဝဲၤဖိအတၢ်လီၤဘၣ်ယိၣ်အဂီၢ်, ပလဲၤအိၣ်ခူသူၣ်လၢတၢ်သူၣ်ထီၣ်ဖးဒိၣ်အပူၤသ့ဘၣ်ဆၣ်, တၢ်သူၣ်ထီၣ်လၢအိၣ်ဖျိအိၣ်ဖျါဒ်သိးအံၤတဖၣ် ကဲထီၣ်ကျိဖးဒိၣ်အတၢ်ခးပညိၣ်လီၤအဃိ, ပကဘၣ်ပလီၢ်သးန့ၣ်လီၤ. လၢတၢ်န့ၣ်အဃိ, ပမ့ၢ်နၢ်ဟူကျိဖးဒိၣ်အကလုၢ်လံန့ၣ်ဒီး ပသုတလဲၤဃ့ၢ်အိၣ်ကဒုလၢဟံၣ်ဖးဒိၣ်တဖၣ်, တၢ်မၤလိကၠိတဖၣ်တဂ့ၤ. မ့မ့ၢ်ပကနုာ်လီၤဆူ တၢ်ပူၤဒီသဒၢမ့ၣ်ပိၢ်ဒီး ပမ့ၢ်ရၤလီၤပသးဒီး အိၣ်ဒါလီၤပသးလၢထံကျိတဖၣ်အပူၤ, ထံကျိတဖၣ်အပူၤန့ၣ် ကမ့ၢ်တၢ်လၢအမၤစှၤလီၤတၢ်လီၤဘၣ်ယိၣ်အါဒိၣ်ဝဲန့ၣ်လီၤ. ခီဖျိလၢပအိၣ်ရၤလီၤပသးအဃိ, အစှၤကတၢၢ် တၢ်ဘၣ်ဒိဘၣ်ထံးမ့ၢ်အိၣ်ဒၣ်လဲာ် ပှၤလၢအအိၣ်လၢတၢ်လီၢ်အဂၤတဖၣ် မၤစၢၤဝဲကသ့န့ၣ်လီၤ. ပမ့ၢ်အိၣ်ဖှိၣ်ရိဖှိၣ်ဒီး ကျိချံမ့ၢ်လီၤတဲာ်ပိၢ်ဖးလၢ ပအိၣ်ဖှိၣ်လီၢ်အကျါန့ၣ် ပကဘၣ်ဒိခဲလၢာ်ဒီး ပမၤစၢၤလိာ်သးတဂၤဒီးတဂၤ တန့ၢ်လၢၤဘၣ်ကဲထီၣ်ဝဲသ့န့ၣ်လီၤ. အခဲအံၤ ပကပာ်ဖျါထီၣ်ကဒီးန့ၢ်သုဘၣ်ထွဲဒီး ဟီၣ်လာ်မ့ၣ်ပိၢ်တၢ်လီၤဘၣ်ယိၣ်တၢ်ဟ့ၣ်ပလီၢ်တဖၣ်လီၤ. ဟီၣ်လာ်မ့ၣ်ပိၢ်တၢ်လီၤဘၣ်ယိၣ်တၢ်ဟ့ၣ်ပလီၢ်, ဟီၣ်လာ်မ့ၣ်ပိၢ်အကလုာ်တဖၣ်လၢပကဘၣ်ပလီၢ်သးန့ၣ် မ့ၢ်ဒ်လဲၣ်တဖၣ်လဲၣ်. တၢ်နီၤဖးလီၤဟီၣ်လာ်မ့ၣ်ပိၢ်သ့ ခံကလုာ်လၢအမ့ၢ် ဟီၣ်လာ်မ့ၣ်ပိၢ်လၢမၤသံတၢ်ဒီး မၤဟးဂီၤသိလ့ၣ်န့ၣ်လီၤ. ပမ့ၢ်ကွၢ်တၢ်ဘၣ်ဒိဘၣ်ထံးအတၢ်အိၣ်သးတဖၣ်န့ၣ် ပထံၣ်ဘၣ်လၢ သုးကီၣ်ကးတဖၣ် စူးကါဝဲမ့ၣ်ပိၢ်မၤသံပှၤကညီအကလုာ်အအါကတၢၢ်အိၣ်ဝဲသၢကလုာ်န့ၣ်လီၤ. မ့ၣ်ပိၢ်ခီၣ်ထံးတကလုာ်န့ၣ်ကမ့ၢ်ဝဲ မ့ၣ်ပိၢ်လၢပှၤထွဲဘၣ်ဒီးပိၢ်ဖး မ့ၣ်ပိၢ်တကလုာ်အံၤ လၢမ့ၣ်ပိၢ်အကျါတၢ်ထံၣ်ဘၣ်အအါကတၢၢ်န့ၣ်လီၤ. ညီနုၢ်တၢ်ဒိၣ်လီၤဝဲဒီးပျံၤတဖၣ်န့ၣ်လီၤ. မ့ၣ်ပိၢ်ခံကလုာ်တကလုာ်န့ၣ် ကမ့ၢ်ဝဲ မ့ၣ်ပိၢ်မၤသံပှၤကူပှၤကညီ, မ့ၣ်ပိၢ်မၤသံပှၤကူပှၤကညီတခီ ဒ်အမံၤအသိး ပှၤလၢယီၢ်ဘၣ်ဝဲန့ၣ် မ့ၢ်မ့ၣ်ပိၢ်တဖၣ်လၢ မၤဘၣ်ဒိဘၣ်ထံးတၢ်ဒီး မၤသံတၢ်န့ၣ်လီၤ. မ့ၣ်ပိၢ်အံၤန့ၣ် အက့ၢ်အဂီၤအရဲၣ်တဒိၣ်ဒ်သိးဒီး မ့ၣ်ပိၢ်မၤဟးဂီၤသိလ့ၣ်ဘၣ်ဆၣ် အိၣ်ထဲသိးဒီးဆီဒံၣ်န့ၣ်လီၤ. မ့ၣ်ပိၢ်မၤသံပှၤကူပှၤကညီန့ၣ် မ့ၢ်မ့ၣ်ပိၢ်တကလုာ်လၢ ပိၢ်ဖးထီၣ်တဘျီဃီအဃိ တၢ်မ့ၢ်ယီၢ်ဘၣ်န့ၣ် ပိၢ်ဖးထီၣ်တဘျီဃီဝံၤ မၤဘၣ်ဒိဘၣ်ထံး မၤသံမၤပှၢ်တၢ်သ့န့ၣ်လီၤ. အဃိဒီး မ့ၣ်ပိၢ်ဒ်သိးအံၤတဖၣ် မ့ၢ်လီၤဘျၢလၢဟီၣ်ခိၣ်လာ်န့ၣ် တၢ်ထံၣ်အီၤညီညီတသ့ဘၣ်ဒီး ပှၤယီၢ်ဘၣ်အီၤသ့န့ၣ်လီၤ. မ့ၣ်ပိၢ်သၢကလုာ်တကလုာ်န့ၣ်ကမ့ၢ်ဝဲ မ့ၣ်ပိၢ်စံၣ်ထီၣ်ပိၢ်ဖး, မ့ၣ်ပိၢ်တကလုာ်အံၤ ဖဲပိၢ်ဖးကတီၢ် တပိၢ်ဖးဖဲဟီၣ်ခိၣ်လိၤဘၣ်, ဒီးစံၣ်ဖျိထီၣ်တုၤဖဲယီၢ်ဒံဃၣ်ဃၣ်မးဒီး ညီနုၢ်ပိၢ်ဖးထီၣ်လၢကလံၤကျါန့ၣ်လီၤ. မ့ၣ်ပိၢ်အံၤဘၣ်တၢ်ဘျၢလီၤအီၤလၢ ဟီၣ်ခိၣ်ဖီလာ်ခဲလၢာ်ဝံၤ ထးဘိဖိလၢအိၣ်လၢမ့ၣ်ပိၢ်အခိၣ်ထိး လၢအတုၤပိၢ်ဖးထီၣ်တၢ်န့ၣ် ဘၣ်တၢ်ပာ်ဖျါထီၣ်အီၤလၢဟီၣ်ခိၣ်မဲာ်ဖံးခိၣ်သနာ်က့ နထံၣ်အီၤတသ့ညီညီဘၣ်. ဒီးမ့ၣ်ပိၢ်လၢခံတကလုာ်န့ၣ်မ့ၢ်ဝဲ မ့ၣ်ပိၢ်မၤဟးဂီၤသိလ့ၣ်. မ့ၣ်ပိၢ်မၤဟးဂီၤသိလ့ၣ်န့ၣ် အက့ၢ်အဂီၤ အရဲၣ်ဒိၣ်န့ၢ်မ့ၣ်ပိၢ်မၤသံပှၤကူပှၤကညီလၢ ပှၤဘျၢလီၤအီၤလၢဟီၣ်ခိၣ်လာ်ဒီး အိၣ်ထဲသိးဒီးလီခီအီၣ်မ့ၤန့ၣ်လီၤ. အက့ၢ်အဂီၤတခီအိၣ်ကဝီၤကျီၤ ဒီးလွံၢ်နၢၤန့ၣ်လီၤ. ဒီးညီနုၢ်ပိၢ်ဖးထီၣ်အသဟီၣ်ဆူၣ်ဒိၣ်မးလီၤ. အဝဲန့ၣ်မၤဟးဂီၤဝဲသုးသိလ့ၣ်ထးတဖၣ်ဒၣ်လဲာ်န့ၣ်အဃိ မ့မ့ၢ်သိလ့ၣ်ပတီၢ်မုၢ်တဖၣ်တခီ မၤဟးဂီၤဝဲဒိၣ်ဒိၣ်မုၢ်မုၢ်ဝံၤ ပှၤလၢဟဲဒိးပိာ်အခံတဖၣ်တုၤဒၣ်လဲာ် ဘၣ်ဒိဘၣ်ထံး ဘၣ်သံဘၣ်ပှၢ်သ့န့ၣ်လီၤ. မ့ၣ်ပိၢ်အံၤ ညီနုၢ်ဘၣ်တၢ်ဒိလီၤအီၤလၢ ကျဲမုၢ်ဖးဒိၣ်အဖီခိၣ်ဒီး ကျဲကပၤန့ၣ်လီၤ. ဒီးတၢ်ဂ့ၢ်လၢခံတခါန့ၣ်ကမ့ၢ်ဝဲ တၢ်ဟ့ၣ်ပလီၢ်မ့ၣ်ပိၢ်တၢ်လီၤဘၣ်ယိၣ်တၢ်ပနီၣ်တဖၣ်န့ၣ် မ့ၢ်မနုၤတဖၣ်လဲၣ်. ထံကီၢ်အါဘ့ၣ်တၢ်ဟ့ၣ်ပလီၢ်မ့ၣ်ပိၢ်တၢ်လီၤဘၣ်ယိၣ်အတၢ်ပနီၣ်န့ၣ်မ့ၢ်ဝဲ အလွဲၢ်ဂီၤအဖီခိၣ်အိၣ်ဒီး တၢ်ခိၣ်ဃံအကူဝါဒီး တၢ်ဃံခံဘိခီပတာ်လိာ်အသးအက့ၢ်အဂီၤဒီး မ့ၣ်ပိၢ်တၢ်ဟ့ၣ်ပလီၢ်အံၤ ညီနုၢ်တၢ်ကွဲးဃာ်ဝဲလၢ ကိၣ်လၤဝါကျိာ် မ့တမ့ၢ် ပှၤလီၢ်ကဝီၤဖိအကျိာ်တခါခါန့ၣ်လီၤ. ပမ့ၢ်လဲၤတုၤလၢတၢ်လီၢ်လၢပတလဲၤဘၣ်ဒံးနီတဘျီဘၣ်န့ၣ် လိၣ်ဝဲလၢ ပကသံကွၢ်လီၢ်ကဝီၤဖိတဖၣ်လၢ ဟီၣ်ကဝီၤအံၤ တၢ်ဟ့ၣ်ပလီၢ်မ့ၣ်ပိၢ်တၢ်လီၤဘၣ်ယိၣ်အပနီၣ်အိၣ်ဒ်လဲၣ်န့ၣ် မ့ၢ်တၢ်လၢအရ့ဒိၣ်ဝဲန့ၣ်လီၤ. မ့ၣ်ပိၢ်တဖၣ်အံၤ ညီနုၢ်တၢ်ဒိလီၤအီၤလၢ ဟီၣ်ခိၣ်လာ်မ့ၢ်ဂ့ၤ, ဟီၣ်ခိၣ်မဲာ်ဖံးခိၣ်သ့ၣ်တဖၣ်ဒီး နီၣ်ဖးထီတဖၣ်အလီၢ်ခံမ့ၢ်ဂ့ၤန့ၣ်လီၤ. မ့ၣ်ပိၢ်တဖၣ်အံၤ ညီနုၢ်တၢ်ဒိလီၤအီၤလၢ ဟီၣ်ခိၣ်လာ်, ဟီၣ်ခိၣ်မဲာ်ဖံးခိၣ်သ့ၣ်တဖၣ်ဒီး နီၣ်ဖးထီတဖၣ်အလီၢ်ခံန့ၣ်လီၤ. တၢ်ဂ့ၢ်လၢခံတခါလၢပကပာ်ဖျါထီၣ်န့ၣ်ကမ့ၢ်ဝဲ တၢ်ပနီၣ်လၢပာ်ဖျါထီၣ်မ့ၣ်ပိၢ်တၢ်လီၤဘၣ်ယိၣ်အိၣ်အဂ့ၢ်တဖၣ်န့ၣ်လီၤ. အခီၣ်ထံးတခါန့ၣ်မ့ၢ်ဝဲ ဆၣ်ဖိကီၢ်ဖိဘၣ်ဒိဒီးသံ, ဒီးမ့ၣ်ပိၢ်လၢအိၣ်ဖျါထီၣ်တစဲးဖိဒီးတၢ်ထံၣ်န့ၢ်ညီ, ပျံၤထးဒီးလီမ့ၣ်အူပျံၤတဖၣ်ထီၣ်တဲာ်, သ့, တပိာ်ဒီးတၢ်မုၢ်တၢ်ဘိအတၢ်အိၣ်သးတဖၣ် ဆီတလဲသးတဆံးတက့ၢ်, ဒီးဟီၣ်ခိၣ်အမဲာ်ဖံးခိၣ်ထီထီၣ်တစဲးဒီးက့ၤနုာ်သးတစဲး, တၢ်ထံၣ်န့ၢ်မ့ၣ်ပိၢ်အပီးအလီတဖၣ်, တၢ်ကမီၤလၢတၢ်မၤပိၢ်ဖးတၢ်တဖၣ်, တၢ်ခိၣ်ဆူတဖၣ်, တၢ်စူးကွံာ်အီၤလၢဟီၣ်ခိၣ်လိၤ, နီၣ်တဖၣ်ဒီး တၢ်မုၢ်တၢ်ဘိတဖၣ်တအိၣ်ဒ်ညီနုၢ်အသိး, တၢ်ဝးတ့ၢ်ဃာ်မဲးတဖၣ်ဒီး တၢ်ခူၣ်တ့ၢ်ဃာ်ဟီၣ်ခိၣ်ပူၤဖိတဖၣ်, တၢ်ဒုးကဲထီၣ်တ့ၢ်ဝဲတၢ်ပနီၣ်တဖၣ်န့ၣ်လီၤ. တၢ်ဂ့ၢ်လၢခံတခါလၢပကပာ်ဖျါထီၣ်န့ၣ်ကမ့ၢ်ဝဲ တၢ်ကဒီသဒၢ drone တၢ်လီၤဘၣ်ယိၣ်အဂီၢ် တၢ်လၢပကဘၣ်လူၤပိာ်မၤထွဲတဖၣ်န့ၣ်လီၤ. တၢ်ဂ့ၢ်အခီၣ်ထံးတခါန့ၣ်ကမ့ၢ်ဝဲ တၢ်ဟ့ၣ်ပလီၢ်ဆိဘၣ်ထွဲတၢ်ဟဲတုၤတၢ်ဒီး drone, တၢ်ဟဲတုၤတၢ်ဒီး drone စံးတၢ်န့ၣ် မ့ၢ်တၢ်မနုၤလဲၣ်. Drone စံးတၢ်န့ၣ် ဘၣ်တၢ်ကိးအီၤလၢ Unmanned Aerial Vehicles, UAV ကဘီယူၤလၢတလိၣ်ပှၤနီဘၣ်န့ၣ်လီၤ. ကဘီယူၤအံၤ အက့ၢ်အဂီၤ အရဲၣ်ဆံးဒီး ဘၣ်တၢ်ပၢဆှၢအီၤဒီးတၢ်ပီးတၢ်လီလၢ တၢ်လီၢ်အယံၤဒီးတၢ်နီအီၤန့ၣ်လီၤ. တၢ်ထီထီၣ်တၢ်ဒိတၢ်ဝီတဖၣ်အသိး တၢ်ထီထီၣ်တၢ်စုကဝဲၤစ့ၢ်ကီးသ့န့ၣ်လီၤ. လၢတၢ်န့ၣ်အဃိ မ့ၢ်တၢ်ပီးတၢ်လီတခါလၢ ဟ့ၣ်တၢ်ကီတၢ်ခဲဖးဒိၣ်လၢ တၢ်ဘံၣ်တၢ်ဘၢအဂီၢ်န့ၣ်လီၤ. သုးကီၣ်ကးအသုးတဖၣ်ညီနုၢ်စူးကါဝဲ drone လၢ ကတ့ၢ်လီၤမ့ၣ်ပိၢ်သၣ်ဒီး တၢ်မၤပ့ၢ်ဆါတၢ်ဃုသ့ၣ်ညါတၢ်ဖံးတၢ်မၤအဂီၢ်န့ၣ်လီၤ. Drone လၢပှၤဒုးတၢ်န့ၣ် အိၣ်ဝဲအကလုာ်ကလုာ်န့ၣ်လီၤ. အခီၣ်ထံးတကလုာ်န့ၣ်မ့ၢ်ဝဲ drone လၢအဆံးတဖၣ်, drone လၢအဆံးတဖၣ်အံၤ ယူၤလၢမူကပိာ်လိၤဖုၣ်ဖုၣ်ဝံၤ အကလုာ်စ့ၢ်ကီးသီၣ်ဆံးဝဲလီၤ. Drone ဝဲအံၤ ညီနုၢ်တၢ်စူးကါအီၤလၢ ပ့ၢ်ဆါတၢ်ဃုသ့ၣ်ညါတၢ်ဖံးတၢ်မၤအဂီၢ်ဝံၤ တၢ်စူးကါစ့ၢ်ကီးဝဲလၢ တၢ်ကတ့ၢ်လီၤမ့ၣ်ပိၢ်ဆံးဖိတဖၣ်အဂီၢ်လီၤ. Drone ခံကလုာ်တကလုာ်န့ၣ် ကမ့ၢ်ဝဲ drone လၢတဒိၣ်တဆံးတဖၣ်, drone တဖၣ်အံၤ ယူၤလၢမူကပိာ်လိၤန့ၣ်ထီထီဝံၤ ဝံစိာ်ဝဲမ့ၣ်ပိၢ်လၢပိၢ်ဖးဆူၣ်တဖၣ်သ့န့ၣ်လီၤ. ဒီးတၢ်လၢ drone တဖၣ်န့ၣ် ဒုးတၢ်ဒ်လဲၣ်. သုးကီၣ်ကးအသုးတဖၣ် ညီနုၢ်စူးကါဝဲ drone လၢ ကတ့ၢ်လီၤမ့ၣ်ပိၢ်ဖဲ ပှၤအိၣ်ဖှိၣ်ရိဖှိၣ်ဒီးတၢ်သူၣ်ထီၣ်တဖၣ်န့ၣ်လီၤ. မ့ၣ်ပိၢ်လၢဘၣ်တၢ်စူးကါအီၤလၢ drone တဖၣ်န့ၣ် ဆံးဘၣ်ဆၣ် အတၢ်ပိၢ်ဖးအသဟီၣ်ဆူၣ်ဝဲဒိၣ်မးန့ၣ်လီၤ. Drone တဖၣ်န့ၣ် ချ့ဒီး ယူၤလၢကလံၤကျါန့ၢ်ဝဲ တၢ်ဆၢကတီၢ်ယံာ်သ့န့ၣ်လီၤ. အက့ၢ်အဂီၤအရဲၣ်ဆံးအသိး သတူၢ်ကလာ်ပကပာ်သူၣ်ပာ်သးအီၤအဂီၢ် ကီခဲဝဲဝံၤ drone အံၤ ဟဲနုာ်လီၤလၢတၢ်ဘှ့ၣ်တၢ်ဘီၣ်ဒီး ဒုးတၢ်သ့န့ၣ်လီၤ. တၢ်ဂ့ၢ်လၢခံတခါန့ၣ်ကမ့ၢ်ဝဲ မ့ၣ်ပိၢ်ကလုာ်လၢတၢ်ထီထီၣ်စူးကါအီၤလၢ drone တဖၣ်အလိၤန့ၣ်မ့ၢ်ဝဲ မ့ၣ်ပိၢ်လၢပိၢ်ဖးသဟီၣ်ဆူၣ်, မ့ၣ်ပိၢ်အံၤတၢ်စူးကါဝဲလၢ တၢ်ကမၤဟးဂီၤတၢ်သူၣ်ထီၣ်တဖၣ်ဒီး သိလ့ၣ်တဖၣ်အဂီၢ်န့ၣ်လီၤ. လၢခံတခါန့ၣ်မ့ၢ်ဝဲ မ့ၣ်ပိၢ်လၢဒုးဖျိးထီၣ်မ့ၣ်ပိၢ်အက့အခီဖိတဖၣ်, မ့ၢ်မ့ၣ်ပိၢ်တကလုာ်လၢ လီၤတဲာ်လၢဟီၣ်ခိၣ်လိၤတဘျီဃီဒီး အက့အခီဖိတဖၣ်ရၤလီၤအသးလၢ တၢ်လီၢ်အဃၢလွံၢ်ကပၤဝးဝးန့ၣ်လီၤ. လီၤဆီဒၣ်တၢ် မ့ၢ်မ့ၣ်ပိၢ်တကလုာ်လၢ ညီနုၢ်တၢ်စူးကါအီၤလၢ တၢ်ပညိၣ်ဒုးဝဲပှၤကူပှၤကညီန့ၣ်လီၤ. ဒီးလၢခံတခါန့ၣ်မ့ၢ်ဝဲ မ့ၣ်ပိၢ်မ့ၣ်အူတဖၣ်, မ့ၣ်ပိၢ်မ့ၣ်အူတဖၣ်အံၤ တၢ်စူးကါဝဲလၢတၢ်ကမၤဟးဂီၤ ပှၤကူပှၤကညီအိၣ်ဟံၣ်ဃီတဖၣ်, တၢ်သူၣ်ထီၣ်တဖၣ်ဒီး တၢ်သူၣ်တၢ်ဖျးအလီၢ်တဖၣ် တၢ်ကဒွဲၣ်အူမၤဟးဂီၤအီၤအဂီၢ်န့ၣ်လီၤ. ဒီးမ့ၣ်ပိၢ်တဖၣ်အံၤ မၤဟးဂီၤတၢ်သ့ဒ်လဲၣ်. မ့ၣ်ပိၢ်ဆံးဖိဒၣ်လဲာ် မၤဟးဂီၤကၠိတဖၣ်, ဟံၣ်ဃီတဖၣ်, ကသံၣ်ဒၢဒီး ကျါတဖၣ်သ့ဒိၣ်ဒိၣ်မုၢ်မုၢ်န့ၣ်လီၤ. မ့ၣ်ပိၢ်အက့အခီလၢပိၢ်ဖးဖျိးထီၣ်တဖၣ်န့ၣ် မၤသံဝဲတၢ်သးသမူလၢ အိၣ်ဖဲအဘၢၣ်ကဝီၤ မံးတၢ 50 တုၤ 100 ပူၤသ့န့ၣ်လီၤ. မ့ၣ်ပိၢ်လၢဒုးအီၣ်မ့ၣ်အူတဖၣ်န့ၣ် ဒုးအိၣ်ထီၣ်မ့ၣ်အူတဖၣ်ဒီး ရၤလီၤအသးဆူခိၣ်ဃၢၤဒီတလီၢ်ညါအဃိ သးသမူလီၤမၢ်သ့အသိး oxygen ကလံၤလၢာ်ဒီး သးသမူဘၣ်လီၤမၢ်ကွံာ်သ့န့ၣ်လီၤ. အဃိဒီး တသ့ဖဲအသ့ ပကပူၤဖျဲးဒီးတၢ်ဘၣ်ဒိဘၣ်ထံးအဂီၢ် ပကတဲဘၣ်သုလၢ သုကဘၣ်အိၣ်ဒ်လဲၣ်န့ၣ်လီၤ. နၤဒီးနပှၤဟံၣ်ဖိ ကဒီသဒၢသးလၢ drone တၢ်လီၤဘၣ်ယိၣ်တဖၣ်အဂီၢ် တၢ်လၢသုကဘၣ်မၤထွဲအီၤန့ၣ်ကမ့ၢ်ဝဲ drone အတၢ်ပနီၣ်တဖၣ် ပကဘၣ်ပာ်သူၣ်ပာ်သးအီၤထီဘိ. Drone မ့ၢ်ဟဲန့ၣ် ပနၢ်ဟူဘၣ်အကလုာ်လၢမူကပိာ်လိၤသ့န့ၣ်လီၤ. တဘျီတခီၣ်န့ၣ် drone လၢဟဲယူၤလၢတၢ်ထီၣ်ထီတဖၣ် အကလုာ်သီၣ်ဆံးဒိၣ်မးလီၤ. အဃိဒီးပသးမ့ၢ်ဒ်ဝံၤဒ်ဝီၤန့ၣ် ပကဘၣ်ကွၢ်ထီၣ်လၢမူကပိာ်လိၤဒီး ပမ့ၢ်ထံၣ်တၢ်ဖိတၢ်လံၤဆံးဆံးဖိတခါလၢ ယူၤတယံၤတဘူၣ်ဒီး သုးအသးဆူန့ၣ်ဆူအံၤလၢမူကပိာ်လိၤန့ၣ် မ့ၢ် drone သ့န့ၣ်လီၤ. ပမ့ၢ်ကွၢ်ဆၢၣ်မဲာ်ဘၣ်တၢ်အိၣ်သးဒ်အံၤလံန့ၣ်ဒီး တၢ်လၢပကဘၣ်မၤထွဲတဘျီဃီတဖၣ်န့ၣ်ကမ့ၢ်ဝဲ ပကဘၣ်နုာ်လီၤဆူ တၢ်သူၣ်ထီၣ်လၢအိၣ်ဒီးအခိၣ်ဒူၣ်ပူၤတဘျီဃီန့ၣ်လီၤ. ဒီးတဘၣ်အိၣ်ဘူးဒီးမဲာ်ထံကလၤတြဲၤဒီးတြဲၤတဖၣ်အကပၤတဂ့ၤ. တဘၣ်အိၣ်လၢတၢ်ပျီပူၤတဂ့ၤ. မ့ၢ်အိၣ်လၢတၢ်ပျီပူၤန့ၣ် တဘၣ်အိၣ်ဖှိၣ်ရိဖှိၣ်သးတဂ့ၤ. တဂၤဒီးတဂၤန့ၣ် ပကဘၣ်အိၣ်လီၤဖးတဂၤတလီၢ်တဂၤတလီၢ်န့ၣ်လီၤ. မ့ၢ်လၢ drone န့ၣ် ပှၤဒိတၢ်ဂီၤအိၣ်အဃိ ပညိၣ်ခးဝဲလၢပှၤအိၣ်အါဝဲအလီၢ်သ့န့ၣ်လီၤ. ဒီးပကဘၣ်အိၣ်လၢတၢ်ပူၤအိၣ်သဒၢသးလၢမ့ၣ်ပိၢ်, ပကဘၣ်အိၣ်ဒါလီၤသးလၢထံကျိတဖၣ်အပူၤ, ဘၣ်ဆၣ်ပတဘၣ်အိၣ်လၢ တၢ်လီၢ်လၢတၢ်ဒိတၢ်ဂီၤထံၣ်ပှၤဆှံဆှံအလီၢ်ဘၣ်. ပကဘၣ်အိၣ်လၢ ပှၤကွၢ်တၢ်လၢတၢ်ဖီခိၣ်ပှၤတထံၣ်ပှၤအလီၢ်ဒီး ဒါလီၤသးလၢဟီၣ်ခိၣ်လိၤဝံၤ ကျၢၢ်ဃာ်ခိၣ်သၣ်ဃံလၢစုန့ၣ်လီၤ. ဒီးပကဘၣ်ဟးဆှဲးတၢ်စူးကါတၢ်ဖိတၢ်လံၤလၢ ဖျါကပီၤဆဲးဆၢက့ၤတၢ်တဖၣ်, ဒီးတဘၣ်အိၣ်ဖဲတၢ်ဖိတၢ်လံၤအဝဲန့ၣ်အကပၤတဂ့ၤ. လီၤဆီဒၣ်တၢ်ပကဘၣ်အိၣ်ပလီၢ်သးလၢ drone တဖၣ်န့ၣ် ပညိၣ်လီၤတၢ်လၢပှၤအိၣ်ဖှိၣ်ရိဖှိၣ်အလီၢ်ဒီး ဟီၣ်ခိၣ်မဲာ်ဖံးခိၣ်လၢ အထံၣ်လီၤဝဲတၢ်ဟူးတၢ်ဂဲၤအိၣ်အလီၢ်န့ၣ်လီၤ. Drone မ့ၢ်ဟဲတုၤတၢ်န့ၣ် တၢ်ဆၢကတီၢ်တယံာ်အါဘၣ်, ဒီးမ့ၣ်ပိၢ်အချံလၢအတပိၢ်ဒံးတဖၣ်မ့ၢ်အိၣ်တ့ၢ်န့ၣ် တဘၣ်ထိၣ်ဘူၣ်အီၤနီတစဲးတဂ့ၤ. ပကဘၣ်ဆှၢတၢ်ကစီၣ်ဆူ ပၢပြးပှၤဘၣ်မူဘၣ်ဒါတဖၣ်အအိၣ်န့ၣ်လီၤ. တၢ်ဂ့ၢ်လၢခံတခါလၢပကပာ်ဖျါထီၣ်န့ၢ်သုန့ၣ် ကမ့ၢ်ဝဲ တၢ်ဒီသဒၢထီရီၤလၢတၢ်ကဘၣ်မၤထွဲဝဲတဖၣ်န့ၣ်လီၤ. တၢ်အခီၣ်ထံးတထံၣ်လၢပကဘၣ်မၤထွဲန့ၣ် ကမ့ၢ်ဝဲ တ့ထီၣ်တၢ်အိၣ်သဒၢမ့ၣ်ပိၢ်တၢ်ပူၤအလီၢ်လၢအကျၢၤဒီး မ့ၣ်အူအီၣ်ကီ လၢတၢ်ကွၢ်စိလီၤအီၤလၢမူကပိာ်လိၤ တၢ်တထံၣ်န့ၢ်အီၤညီညီအလီၢ်. ခံထံၣ်တထံၣ်န့ၣ်ကမ့ၢ်ဝဲ ပကဘၣ်ကတဲာ်ကတီၤဃာ်အီၤ, ပကဘၣ်ကတဲာ်ကတီၤဃာ်ထံအီၤ, တၢ်အီၣ်ဃ့ဒီး ကသံၣ်ကသီတဖၣ်ထီဘိန့ၣ်လီၤ. 31 န့ၣ်ကမ့ၢ်ဝဲ ပကဘၣ်စိာ်ဃာ်လီၤဆီမ့ၣ်အူ, လီၤတဲစိဒီး ကွဲၤလ့လိတဖၣ်ဃုာ်ဒီးပှၤန့ၣ်လီၤ. ဒီးအကတၢၢ်တထံၣ်န့ၣ်ကမ့ၢ်ဝဲ ဖဲပအိၣ်တၢ်အလီၢ်ဒီး ပကလဲၤဆူတၢ်အိၣ်သဒၢသးလီၢ်ချ့ချ့ကသ့အဂီၢ် ပကဘၣ်ဃုသ့ၣ်ညါဆိတ့ၢ်ဃာ်ကျဲသ့ၣ်တဖၣ်န့ၣ်လီၤ. လီၤလီၤဆီဆီတၢ်လၢပအဲၣ်ဒိးပာ်ဖျါန့ၣ်ကမ့ၢ်ဝဲ drone အတၢ်ဒုးန့ၣ် ဆူၣ်ဒီးတၢ်ဘၣ်ဒိဘၣ်ထံး တၢ်သံတၢ်ပှၢ်အိၣ်ဘၣ်ဆၣ် တၢ်ဂ့ၢ်လၢပတဲဘၣ်သုကတီၢ်ခဲအံၤတဖၣ် တၢ်မ့ၢ်လူၤပိာ်မၤထွဲဝဲန့ၣ် မၤစှၤလီၤတၢ်ဘၣ်ဒိဘၣ်ထံးသ့ဝဲန့ၣ်လီၤ. တၢ်ဂ့ၢ်လၢပသ့ၣ်ညါဘၣ်ခဲအံၤတဖၣ်စ့ၢ်ကီး ပမ့ၢ်ဟ့ၣ်ခီဟ့ၣ်နီၤလီၤဆူ ပှၤလၢအိၣ်ဘူးဒီးပှၤတဖၣ်န့ၣ် ကကဲထီၣ်တၢ်ပာ်ဃုာ်မၤစၢၤသကိးတၢ်လၢ တၢ်အိၣ်ဒီသဒၢဆိသးတၢ်ရဲၣ်တၢ်ကျဲၤအပူၤန့ၣ်လီၤ. တၢ်အိၣ်ပလီၢ်ဆိသးတၢ်ဂ့ၢ်တဖၣ်လၢပပာ်ဖျါထီၣ်န့ၢ်သုလၢကတီၢ်ခဲအံၤတဖၣ်အံၤ ပမုၢ်လၢ်စ့ၢ်ကီးလၢ သုကဟ့ၣ်ခီဟ့ၣ်နီၤဘၣ်ဆူ ပှၤလၢသုခိၣ်သုဃၢၤတဖၣ် ဒ်သိးကကဲထီၣ်တၢ်ဘျုးတၢ်ဖှိၣ်အဂီၢ်န့ၣ်လီၤ. လၢခံကတၢၢ် ပဝဲ R2K ပှၤမၤတၢ်ဖိတဖၣ် ပအဲၣ်ဒိးဆၢဂ့ၤဆၢဝါဘၣ် R2K ပှၤဒိကနၣ်တၢ်ဖိတဖၣ်လၢ မ်သုကပူၤဖျဲးဒီးတၢ်လီၤဘၣ်ယိၣ်တဖၣ်ဒီး သုကဒိးန့ၢ်ဘၣ်တၢ်မုာ်တၢ်ခုၣ်လၢအဆိအချ့န့ၣ်တက့ၢ်. R2K ပှၤဒိကနၣ်တၢ်ဖိကိးဂၤ, ပတၢ်ရဲၣ်တၢ်ကျဲၤလၢဆူညါတခါန့ၣ် ကမ့ၢ်ဝဲတၢ်ဟ့ၣ်ပီညါသနၢၣ်တၢ်ရဲၣ်တၢ်ကျဲၤန့ၣ်လီၤ. လၢတဟါအံၤ ပှၤလၢကဟ့ၣ်ခီဟ့ၣ်နီၤပှၤတၢ်ဟ့ၣ်ပီညါသနၢၣ်တၢ်ရဲၣ်တၢ်ကျဲၤန့ၣ် ကမ့ၢ်ဝဲနီၢ်ထါသံၣ်အူန့ၣ်လီၤ. တၢ်ဟ့ၣ်ပီညါလၢပကဟ့ၣ်ဒိကနၣ်သုခိၣ်တီကမ့ၢ်ဝဲ တၢ်အီမီၢ်အတၢ်တကဲဘျုးတဖၣ်အဂ့ၢ်အကျိၤန့ၣ်လီၤ. အိၣ်ခိးဒိကနၣ်သကိးလီၤ. အိၣ်ဆူၣ်အိၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, ပဆၢဂ့ၤဆၢဝါဒီးကွဲမုာ်ဘၣ်သုလၢ R2K တၢ်ဟ့ၣ်တၢ်သ့ၣ်ညါနၢ်ပၢၢ်အတၢ်ရဲၣ်တၢ်ကျဲၤန့ၣ်လီၤ. တနံၤအံၤ လၢ R2K တၢ်ဟ့ၣ်တၢ်သ့ၣ်ညါနၢ်ပၢၢ်အတၢ်ရဲၣ်တၢ်ကျဲၤန့ၣ် တၢ်လၢပကဟ့ၣ်ဒုးသ့ၣ်ညါသုကမ့ၢ်ဝဲဒၣ် တၢ်အီမီၢ်အတၢ်တကဲဘျုးကဲဖှိၣ်သ့ၣ်တဖၣ်န့ၣ်လီၤ. တၢ်အီဝဲဒၣ်မီၢ်န့ၣ် ဘၣ်ဒိဘၣ်ထံးဝဲဒၣ်ပနီၢ်ကစၢ်ဒီတဂၤညါ ဒီးတကးဒံးဘၣ်န့ၣ် ဘၣ်ဒိဘၣ်ထံးစ့ၢ်ကီးပှၤလၢပခိၣ်ပဃၢၤသ့ၣ်တဖၣ်, ဒီးလၢဟီၣ်ခိၣ်ဒီတဖျၢၣ်ဒၣ်လဲာ်န့ၣ် ကဲထီၣ်ဝဲဒၣ်တၢ်တကဲဘျုးကဲဖှိၣ်, တၢ်ဘၣ်ဒိဘၣ်ထံး, တၢ်ဆူးတၢ်ဆါဒိၣ်ဒိၣ်ကလဲာ်သ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်စိၤဆၢကတီၢ်ခဲအံၤန့ၣ် လၢရူသ့ၣ်တဖၣ်, ဒီးတၢ်အိၣ်ဖှိၣ်ရိဖှိၣ်အလီၢ်, တၢ်ဆါဟံၣ်, တၢ်ဆါဒၢး, တၢ်မၤလိကၠိသ့ၣ်တဖၣ်, ဒီးလၢကဘီယူၤပျီတၢ်လီၢ်သ့ၣ်တဖၣ်အံၤန့ၣ် တၢ်လီၢ်လၢပှၤကညီအိၣ်အါတၢ်လီၢ်န့ၣ်, ဒီးပှၤတြီဆၢဒီးတၢ်ပာ်ပနီၣ်လၢ ပှၤသုတဘၣ်အီဝဲဒၣ်မီၢ်အလီၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ဘၣ်ဃးလၢတၢ်အီမီၢ်အံၤန့ၣ်န့ၣ် တလီၤစှၤကွံာ်ဝဲဒၣ်အမဲာ်ညါ အိၣ်အါထီၣ်ဝဲဒၣ်ကွ့ၢ်ကွ့ၢ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိဒီး တၢ်အီမီၢ်အံၤန့ၣ် ပကဘၣ်သ့ၣ်ညါလီၤပသးလၢ ပှၤလၢအအီဝဲဒၣ်မီၢ်သ့သ့ၣ်တဖၣ်န့ၣ်ဘၣ်နီၤ, ပကဘၣ်သ့ၣ်ညါလီၤပသးလၢ ပအီမီၢ်အံၤန့ၣ်န့ၣ် တဘၣ်ဒိဝဲဒၣ်ထဲလၢပနီၢ်ကစၢ်တဂၤဘၣ်. မ့မ့ၢ်တခီန့ၣ် ဘၣ်ဒိဘၣ်ထံးဝဲဒၣ်ပှၤလၢပခိၣ်ပဃၢၤသ့ၣ်တဖၣ်, ပဟံၣ်ပဃီသ့ၣ်တဖၣ်, ဒီးပှၤလၢကတူၢ်ဘၣ်ဝဲဒိၣ်ဒိၣ်ကလဲာ်တခီန့ၣ် မ့ၢ်ဝဲဒၣ်ပနီၢ်ကစၢ်ဒၣ်ဝဲန့ၣ်လီၤ. ခီဖျိလၢနအီမီၢ်အဃိသတးဒီးန့ၣ် မ့ၢ်ကဲထီၣ်ဝဲဒၣ်တၢ်ဆူးတၢ်ဆါတခါခါန့ၣ် ကမၤဘၣ်ဒိဘၣ်ထံးက့ၤဝဲဒၣ် နနီၢ်ကစၢ်အတၢ်ဖံးတၢ်မၤ, ကျိၣ်စ့, မုၢ်ကျိၤဝဲၤကွာ်, တၢ်သ့ၣ်တဖၣ်န့ၣ် ကစးထီၣ်ဘၣ်ဒိဝဲဒၣ်န့ၣ်လီၤ. ဒီးကျိၣ်စ့လၢနဃုန့ၢ်တဖၣ်န့ၣ် အိၣ်ဒၣ်နကဘၣ်က့ၤယါဘျါကွံာ်နသးအဃိသတးဒီးန့ၣ် ကဲထီၣ်က့ၤဝဲဒၣ် တၢ်ကီတၢ်ခဲလၢနဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် နအီမီၢ်အဃိသတးဒီး မ့ၢ်ကဲထီၣ်တၢ်ဆူးတၢ်ဆါန့ၣ် နကယါဘျါအီၤန့ၣ် တၢ်လဲၤဘူးလဲၤစ့န့ၣ် အိၣ်ဝဲဒၣ်အါမးန့ၣ်လီၤ. ဒီးလၢသးဖျၢၣ်အသွံၣ်ကျိၤသ့ၣ်တဖၣ်န့ၣ် ကအံးထီၣ်ဝဲ, ဒီးတၢ်လၢအကဲထီၣ်သးအါန့ၣ် မ့ၢ်ဝဲဒၣ် cancer ဒီး သးဖျၢၣ်အသွံၣ်ကျိၤတၢ်ဆါသ့ၣ်တဖၣ်န့ၣ်လီၤ. လၢသးဖျၢၣ်အသွံၣ်ကျိၤသ့ၣ်တဖၣ်န့ၣ် ကအံးထီၣ်ဝဲဒီး ကကးတံာ်ဃာ်အသးဝံၤ လၢနခိၣ်နူာ်အဂီၢ်န့ၣ် လိၣ်ဝဲဒၣ်လၢ သွံၣ်လၢအပာ်ဃုာ်ဒီး oxygen, မ့တမ့ၢ်န့ၣ် ကလံၤကျီတၢ်ဆါအံၤန့ၣ်န့ၣ် ဘၣ်နၤသ့ဝဲ, ဒီးတကးဒံးဘၣ် သွံၣ်လၢကလဲၤဝဲဒၣ်ဆူ နခီၣ်မုၢ်စိးနါဒီး ဆူမ့ၢ်စိးနါသ့ၣ်တဖၣ်န့ၣ် ကးတံာ်ဃာ်အသးဝံၤ တုၤဒၣ်လဲာ် နစုနခီၣ်သ့ၣ်တဖၣ်န့ၣ် ကအုၣ်ကကျၣ်ဝဲဒၣ်န့ၣ်လီၤ. အဃိသတးဒီး ခဲခဲအံၤန့ၣ်န့ၣ် တၢ်လၢယကဟ့ၣ်ဒုးသ့ၣ်ညါသုဘၣ်ဃးဒီး တၢ်အီမီၢ်အတၢ်တကဲဘျုးကဲဖှိၣ်ကဲထီၣ်သးဃုထံၣ်န့ၣ်လီၤ. တၢ်တၢတထံၣ်န့ၣ်န့ၣ် ပိာ်မုၣ်လၢအဒၢသ့ၣ်တဖၣ် ဘၣ်ဃးဒီးတၢ်အီမီၢ်အတၢ်တကဲဘျုးသ့ၣ်တဖၣ်အဂ့ၢ်န့ၣ်လီၤ. မ့မ့ၢ်မိၢ်ဒၢသ့ၣ်တဖၣ် မ့ၢ်အီဝဲဒၣ်မီၢ်ဒီး တၢ်ပီးတၢ်လီလၢအပာ်ဝဲဒၣ်ဒီး nicotine တဖၣ်န့ၣ် ဖိသၣ်လၢအကဟဲအိၣ်ဖျဲၣ်ထီၣ်အံၤန့ၣ်န့ၣ် တၢ်ဆါလၢအမ့ၢ်ဝဲဒၣ် တၢ်သးဃံး ဒီးစုခီၣ်တလၢပှဲၤဝဲ, နီၢ်ကစၢ်အတယၢၢ်တထီၣ်ဘးဝဲ, ဒီးဖိသၣ်အတၢ်ဒိၣ်ထီၣ်န့ၣ်ကဃၢဝဲ, ဒီးလၢဖိသၣ်အနၢ်ကိအပူၤန့ၣ် တၢ်ဆါဃၢ်သ့ၣ်တဖၣ်န့ၣ် ကနုာ်လီၤဝဲ, ဒီးဖဲန့ၣ်အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ခီဖျိလၢတဒိးန့ၢ်ဘၣ်ဝဲဒၣ် oxygen လၢလၢလီၢ်လီၢ်အဃိသတးဒီး လၢခံကတၢၢ်န့ၣ် ဖိသၣ်အံၤန့ၣ် အသးသမူကဟးထီၣ်ကွံာ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိ မိၢ်ဒၢသ့ၣ်တဖၣ်န့ၣ် ပကဘၣ်ပလီၢ်ပဒီပသးဒီး ပကဘၣ်ဟးဆှဲးဝဲဒၣ် တၢ်အီမီၣ် ဒီးတၢ်ပီးတၢ်လီလၢအပာ်ဃုာ်ဝဲဒၣ်ဒီး ကသံၣ်ညါသုးဃ့အလၣ် nicotine တဖၣ်န့ၣ်လီၤ. တၢ်ခံထံၣ်တထံၣ်န့ၣ် ဘၣ်ဃးဒီးတၢ်အီမီၣ်အဃိ ကဖုဒီးပှံာ်အကျိတဖၣ် အတၢ်ဘၣ်ဒိဘၣ်ထံးအိၣ်ထီၣ်ဝဲဒၣ်န့ၣ်လီၤ. တၢ်အီမီၣ်န့ၣ် ကဲထီၣ်ဝဲဒၣ် ကိာ်ပူၤ cancer, ခါလၢ် cancer, ကိာ်ယူၢ်ဘိ cancer ကဲထီၣ်သးတကးဒံးဘၣ် ကဲထီၣ်ဝဲဒၣ် စံၣ်ဆၢသွံၣ်ဆၢဒၣ်လဲာ်န့ၣ်လီၤ. ပှၤလၢစံၣ်ဆၢအိၣ်ဝဲသ့ၣ်တဖၣ်န့ၣ် တၢ်အီမီၣ်မ့တမ့ၢ် ကသံၣ်လၢအပာ်ဃုာ်ဒီး ညါသုးဃ့အလၣ်ဒီး coniine သ့ၣ်တဖၣ်န့ၣ်လီၤ. ဒီးတၢ်ပီးတၢ်လီလၢ nicotine ပာ်ဝဲသ့ၣ်တဖၣ်န့ၣ် ပမ့ၢ်သူအီၤဒၣ်လဲာ်န့ၣ် လီၤဂာ်လၢပခူၣ်လီၤပနီၢ်ကစၢ်ဒၣ်ဝဲပပူၤန့ၣ်လီၤ. ပမ့ၢ်တဲလၢတၢ်ကတိၤအဂၤန့ၣ် လီၤဂာ်မၤသးလၢပမၤသံလီၤဝဲဒၣ် ပနီၢ်ကစၢ်ပသးန့ၣ်လီၤ. အဃိသတးဒီး တၢ်အီမီၣ်န့ၣ် ပဘၣ်သ့ၣ်ညါလၢကဲထီၣ်ဝဲဒၣ် cancer ဒီးတကးဒံးဘၣ် ကဲထီၣ်စ့ၢ်ကီး စံးဆၢတၢ်ဆါစ့ၢ်ကီးန့ၣ်လီၤ. တၢ်သၢထံၣ်တထံၣ်န့ၣ် တၢ်အီမီၣ်အဃိ ပဖံးဘ့ၣ် ပခိၣ်ဆူၣ်ဒီး ပစုမ့ၣ်ပခီၣ်မ့ၣ်သ့ၣ်တဖၣ် ဟးဂီၤအိၣ်ထီၣ်ဝဲဒၣ်န့ၣ်လီၤ. တၢ်အီမီၣ်န့ၣ် မၤဟးဂီၤကွံာ်ဝဲဒၣ်ပနီၢ်ကစၢ်ပဖံးပဘ့ၣ်သ့ၣ်တဖၣ်အဝံၤ ကဲထီၣ်က့ၤဝဲဒၣ်ဖံးဘ့ၣ် cancer ဒီးတကးဒံးဘၣ် ပဖံးဘ့ၣ်အပူၤ သွံၣ်အတၢ်လဲၤတရံးအသးစှၤဝဲအဃိ ပသးအနံၣ်အလါလၢတဘၣ်ပှၢ်ထီၣ်ဒံးအဆၢကတီၢ်ဒၣ်လဲာ်န့ၣ် ပမဲာ်သၣ်ပှၢ်ထီၣ် ဒီးနီၢ်ကစၢ်ပှၢ်ထီၣ် တၢ်သ့ၣ်တဖၣ်န့ၣ်ကဲထီၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဝဲဒၣ် ပှၤလၢအအီဝဲဒၣ် မီၢ်သ့ၣ်တဖၣ်န့ၣ် အဝဲသ့ၣ်အနီၣ်ဖံးန့ၣ် ပထံၣ်ဘၣ်လၢ လုၢ်လၢ်ဝဲဒီး ခိၣ်ဆူၣ်သ့ၣ်တဖၣ်န့ၣ်လီၤဝဲ, ဒီးခိၣ်ဆူၣ်လၢကဘၣ်ထီၣ်အသီန့ၣ်န့ၣ် တထီၣ်ဝဲလၢၤဘၣ်, ဒီးခိၣ်ဆူၣ်အလွဲၢ်သ့ၣ်တဖၣ်စ့ၢ်ကီး ဆီတလဲအသးန့ၣ်လီၤ. ဒီးမ့မ့ၢ်လၢ ပစုမ့ၣ်ပခီၣ်မ့ၣ်သ့ၣ်တဖၣ်န့ၣ် တၢ်တြီဆၢဂံၢ်ဘါစှၤလီၤဝဲအဃိ တၢ်ဆါလၢအမ့ၢ်ဝဲဒၣ်ကုတၢ်ဆါန့ၣ် နုာ်လီၤဝဲဝံၤ စုမ့ၣ်ခီၣ်မ့ၣ်သ့ၣ်တဖၣ်ဟးဂီၤဝဲ ဒီးကဲထီၣ်က့ၤဝဲဒၣ်အလွဲၢ်ဘီန့ၣ်လီၤ. တၢ်လွံၢ်ထံၣ်တထံၣ်န့ၣ် တၢ်အီမီၣ်အဃိ မၤဟးဂီၤကွံာ်ဝဲဒၣ် သးဖျၢၣ်န့ၣ်လီၤ. သးဖျၢၣ်အံၤ မ့ၢ်တဟးဂီၤဝဲဒၣ်တဘျီဃီနာ်သက့န့ၣ် သးဖျၢၣ်သွံၣ်ကျိၤသ့ၣ်တဖၣ်န့ၣ် အံးထီၣ်ဝဲကယီကယီ, ဒီးလၢသွံၣ်ကျိၤအကျါန့ၣ် အသိသ့ၣ်တဖၣ် ထီၣ်ဝဲ, ဒီးလၢသွံၣ်ကျိၤညါပူၤန့ၣ် သွံၣ်တဖၣ်န့ၣ် ကိၢ်လိာ်သးန့ၣ်လီၤ. တၢ်ကဲထီၣ်သးသတူၢ်ကလာ်တခီန့ၣ် မ့ၢ်ဝဲဒၣ် ကလံၤကျီတၢ်ဆါ, ဒီးသးဖျၢၣ်န့ၣ် သတူၢ်ကလာ်အိၣ်ပတုာ်သးဒီး သွံၣ်ထီၣ်တၢ်ဆါကဲထီၣ်သးန့ၣ်လီၤ. ဒီးပှၤမ့ၢ်ကူစါယါဘျါအီၤဒၣ်လဲာ် ခီဖျိလၢ ကဘၣ်အီဝဲဒၣ်ကသံၣ်ကသီထီဘိအဃိ လီၤဂာ်မၤသးလၢပဟ့ၣ်ဒုးအီအီမီၢ်ခံဘျီတဘျီဒၣ်လဲာ်န့ၣ်လီၤ. အဃိ တၢ်လၢသုကဘၣ်သ့ၣ်ညါန့ၣ် တၢ်အီမီၢ်န့ၣ် တဘၣ်ထိးဘူးအီၤတဂ့ၤ, လ့ၤတက့ၤန့ၣ် တဘၣ်အီမီၢ်တဂ့ၤန့ၣ်လီၤ. တၢ်ယဲၢ်ထံၣ်တထံၣ်န့ၣ် တၢ်အီမီၢ်အဃိ တၢ်သါထီၣ်သါလီၤအဖီခိၣ် တၢ်ကီတၢ်ခဲသ့ၣ်တဖၣ် ဖဲလၢပသါဘၣ်ဝဲဒၣ်မီၢ်အလုၢ်အခါန့ၣ် လၢမီၢ်အကျါန့ၣ် မ့ၢ်လၢပာ်ဃုာ်ဝဲဒၣ်ဒီး nicotine အဃိ ဘၣ်ဒိက့ၤဝဲဒၣ်ပသိးဝံၤ ပသိးဟးဂီၤကွံာ်ဝဲဒၣ်န့ၣ်လီၤ. မ့ၢ်လၢပသိးဟးဂီၤလံအဃိ တၢ်ဆါဃၢ်သ့ၣ်တဖၣ်န့ၣ် နုာ်လီၤဝဲဝံၤ ကဲထီၣ်က့ၤဝဲဒၣ်တၢ်ဆါယံာ်ယံာ်ထၢထၢ, ဒီးတကးဒံးဘၣ်န့ၣ် တၢ်သါထီၣ်သါလီၤကလံၤကျိသ့ၣ်တဖၣ်န့ၣ် ကးတံာ်ဃာ်သးဝံၤ လၢခံကတၢၢ် ပမၤန့ၢ်ဘၣ်ဝဲဒၣ်ပသိး cancer ဒၣ်လဲာ်န့ၣ်လီၤ. ဒီးတကးဒံးဘၣ် တုၤဒၣ်လဲာ်န့ၣ် ပသးသမူဟးထီၣ်ဝဲဒၣ်သ့န့ၣ်လီၤ. ပှၤလၢအအီဝဲဒၣ်မီၢ်သ့ၣ်တဖၣ်န့ၣ် သ့ၣ်ညါဝဲကစီဒီ တၢ်လၢတၢ်အီမီၢ်န့ၣ် ပမ့ၢ်အီန့ၣ် ကကဲထီၣ်ဝဲဒၣ်ပသိး cancer န့ၣ်လီၤ. ဘၣ်ဆၣ်သနာ်က့န့ၣ် ပထံၣ်ဝဲဒၣ်လၢ ပှၤအီအါထီၣ်ဝဲဒၣ်မီၢ် အါထီၣ်ဒၣ်ကွ့ၢ်ကွ့ၢ်န့ၣ်လီၤ. အဃိသတးဒီး ပတဘၣ်ထိးဘူးဝဲဒၣ်မီၢ်ဘၣ်, ပတဘၣ်အီဝဲဒၣ်မီၢ်လ့ၤတက့ၤဘၣ်န့ၣ်လီၤ. တၢ်ဃုထံၣ်တထံၣ်ဒီးအကတၢၢ်တထံၣ်န့ၣ် တၢ်အီမီၢ်အဖီခိၣ် ခိၣ်နူာ်ဒီးနၢၤဘိအတၢ်တကဲဘျုးကဲဖှိၣ်သ့ၣ်တဖၣ်အိၣ်ထီၣ်ဝဲဒၣ်န့ၣ်လီၤ. ကသံၣ်ညါသုးလၢ်အဃ့သ့ၣ်တဖၣ်န့ၣ် မ့ၢ်လၢပာ်ဝဲဒၣ်ဒီး nicotine အဃိ မၤဆီတလဲဝဲဒၣ် ပသး ဖဲပအီဝဲဒၣ်န့ၣ် ပတူၢ်ဘၣ်လၢ တၢ်ဘၣ်ပှၤမုာ်ဒိၣ်မးန့ၣ်လီၤ. ဘၣ်ဆၣ်သနာ်က့န့ၣ် မုာ်ဒၣ်ထဲတဘျီဖိန့ၣ် ပကဘၣ်သ့ၣ်ညါဝဲဒၣ်န့ၣ်လီၤ. ဒီးလၢခံက့ၤန့ၣ်န့ၣ် နထးခိၣ်အရီၣ်သ့ၣ်တဖၣ် နတအဲၣ်ဒိးအီၣ်တၢ်အီတၢ်လၢၤဘၣ်. တုၤဒၣ်လဲာ် နသးတအဲၣ်ဒိးဆၢအီၤတၢ်အီၣ်တၢ်အီလၢၤဘၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အိၣ်ဝဲဒၣ်တခါ ဖဲလၢနမ့ၢ်ပတုာ်ကွံာ်ဝဲဒၣ် တၢ်အီမီၢ်အံၤန့ၣ်န့ၣ် နကိာ်ပူၤအရီၣ်ဒီး နသးန့ၣ် အဲၣ်ဒိးအီၣ်က့ၤဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. အဃိဒီး R2K ပှၤဒိကနၣ်တၢ်ဖိခဲလၢာ်, ပစံးဘျုးဘၣ်သုဝဲကိးဂၤလၢ သုအိၣ်ခိးဒိကနၣ်ဘၣ် R2K တၢ်ဟ့ၣ်တၢ်သ့ၣ်ညါနၢ်ပၢၢ်အတၢ်ရဲၣ်တၢ်ကျဲၤန့ၣ်လီၤ. မ်သုကပှဲၤဒီး တၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ပတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး. R2K ပှၤဒိကနၣ်တၢ်ဖိခဲလၢာ်, ပစံးဘျုးဘၣ်သုကိးဂၤဒဲးလၢ သုအိၣ်ခိးဒိကနၣ်ဘၣ် R2K ကွဲၤလ့လိအတၢ်ရၤလီၤအံၤန့ၣ်လီၤ. မ်သုကပှဲၤဒီးတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်မံသးမုာ်ထီဘိန့ၣ်တက့ၢ်.